ဂီၤလၢအဂ့ၤ ဟါလၢအဂ့ၤကိးဂၤ ပုၢ်ဝဲၢ်လၢကနၣ်တၢ်တဲ တၢ်တဟါညါအံၤနီၤ ခါရၢလဲၤဘြ့း ကဟဲတဲန့ၢ်ကဒီးသုမိၤဆိဖးယီၤပှၢ်, မိၤဆိဖးယီၤပှၢ် အကူးသၢလီၤနီၤ. အကူးတၢဒီးခံဒုပာ်လီၤန့ၢ်သုဝံၤလံနီၤ ဖဲခါရၢလဲၤဘြ့း YouTube ဖဲအံၤ. တၢ်ဃိန့ၣ်ဒုးဒီး ပတမၤယံာ်မၤနီၢ်လိာ်သးဘၣ်, ပကလဲၤကနၣ်ဒီးလၢတၢ်တဲမိၤဆိဖးယီၤပှၢ်, ဖးယီၤပှၢ်အကူးသၢလီၤ. အဃိန့ၣ် တၢ်တဲဝဲလၢဖးယီၤပှၢ်န့ၣ်နီၤ တဘျီညါအံၤဒုး ပတဲလၢဒိၣ်ထူခိၣ်ပှဲၤလံသ့က့လီၤနီၤ. မ့ၢ်ဂ့ၢ်ဒ်လဲၣ်န့ၣ် အဝဲဒၣ်ဖံးအီၣ်မၤအီၣ်စၢၤဒီးအပၢ်ဖဲဖဲန့ၣ်နီၤ, ဒီးဃုအီၣ်ဃးအီၣ်ဒီးအပၢ်ဖဲဖဲန့ၣ်. အဃိန့ၣ်န့ၣ် ဘၣ်တဟါန့ၣ် အဝဲဒၣ်မၤတၢ်လၢခုးပူၤသံၣ်ပူၤနီၤ, အပၢ်တဟဲကြီဘၣ်, ခုးပူၤသံၣ်ပူၤန့ၣ် အါတက့ၢ်အဝဲအိၣ်ဒီး ဒ်သိးယတဲသုန့ၣ်နီၤ, မ့ၢ်ဖဲဃုဖဲသံၣ်န့ၣ်န့ၣ် ဖးကၢ်တဂၤန့ၣ် ဖဲခုးဘူးဒီးမးမးနီၤ. ဘၣ်တဟါန့ၣ် အပၢ်ဟဲလီၤန့ၣ် အပၢ်တဲအီၤန့ၣ်နီၤ, အပၢ်တဲသကိးတၢ်ဂ့ၢ်တၢ်ကျိၤဒီး ဒီးအဝဲတဲသကိးဒီးအပၢ်က့ၤ. အဃိန့ၣ်န့ၣ် အပၢ်တဲအီၤန့ၣ်နီၤ, တဲဒၣ်ဖိခွါဖးယီၤပှၢ်ဧၢနီၤ, စးထီၣ်လၢနအိၣ်ဖျဲၣ်ဒီး စးထီၣ်လၢနကဲထီၣ်ပှၤကညီန့ၣ်န့ၣ် ပၢ်တၢ်မုၢ်လၢ်အိၣ်လၢနပူၤတခါ တဲဝဲဒၣ်. ဒီးတဲဒၣ်တၢ်မုၢ်လၢ်မတၤလဲၣ် ပၢ်တဲဘၣ်ကီသးက့ၤ. အပၢ်တဲအီၤန့ၣ်နီၤ, ပှၤလၢကမၤပူၤဖျဲးက့ၤပှၤဒူဖိတဝီဖိလၢ တၢ်တဂ့ၤတၢ်တဝါ တၢ်ယူးဘီၣ်သိၣ်ဒူကိး ဒီးတၢ်ဖိတၢ်လံၤလၢအဒူအကိး လၢအအီၣ်ပှၤကညီသ့ၣ်တဖၣ်န့ၣ်ဒုး ကဘၣ်မ့ၢ်နၤမး တဲဝဲဒၣ်, လၢပတဝီဒီးတဝီလၢအဘူးဒီးပှၤဖဲဖဲအံၤ. တဘျီန့ၣ်ဖးယီၤပှၢ်တဲဒၣ် ပၢ်နတၢ်မုၢ်လၢ်န့ၣ်ဒုး ဘၣ်လီၤမးနီၤ, တၢ်မ့ၢ်ဒ်တၢ်ဟးပျးလိာ်သးခံဒီး ဖးကၢ်န့ၣ် ဖးကၢ်တဲန့ၢ်သးန့ၣ် ဘၣ်ဒီး တၢ်တၢ်မုၢ်လၢ်န့ၣ် ကဒိၣ်န့ၢ်မ့ၢ်နၤဒံး အတဲအပၢ်န့ၣ်. အပၢ်တဲအီၤ နတၢ်မုၢ်လၢ်ဒိၣ်န့ၢ်မတၤလဲၣ်, ဒိၣ်န့ၢ်နၤတဲဝဲ. ဒိၣ်ဒ်လဲၣ် အပၢ်တဲအီၤ. တဲဒၣ်မး နဲနတဲလၢတၢ်ကမၤစၢၤဒီးမၤပူၤဖျဲးတဝီတဖျၢၣ်ခံဖျၢၣ်နီၤ, လၢဖးကၢ်တဲပၠးသးန့ၣ်နီၤ, ဆၣ်ဖိကီၢ်ဖိအဒူအကိး က့ၤစံၣ်ထီၣ်လၢမုၢ်ထီၣ်တကပၤဒီဒူၣ်တမ့ၢ်ဧါ တဲဝဲ. အပၢ်တဲအီၤဒီးမ့ၢ်ဝဲ လီၤဒုးဒီး တဲဒၣ် ပၢ်ဒီးလၢမုၢ်နုာ်တကပၤလၢညါကသုကလဲၤတဘျီနာ်က့န့ၣ် ဆၣ်ဖိကီၢ်ဖိဖဲဖဲန့ၣ် မၤအၢသုအိၣ်ဒီဒူၣ်မ့ၢ်ဧါ တဲဝဲ. အပၢ်တဲမ့ၢ်နီၤ. လီၤဒုးန့ၣ် ဖးယီၤပှၢ်အတၢ်ကတိၤဒီးအပၢ်ဖီၣ်ဘၣ်လံနီၤ, ပှၤဝဲဒုးကလဲၤတၢ်လီၤ. ဘျီန့ၣ်န့ၣ် အဝဲတဲဒၣ်ပၢ်န့ၣ်, ဒီးပှၤကညီဖိ ကလဲၤအိၣ်ကလဲၤဆိးလၢမုၢ်ထီၣ်ဒီးလဲၤအိၣ်တဘူၣ်ဘၣ်, ကလဲၤအိၣ်လၢမုၢ်နုာ် လၢမ့ၢ်ဝါခိၣ်တကပၤဒီးလဲၤအိၣ်တဘူၣ်ဘၣ်နီၤ, လဲၤဃုအီၣ်ဃးအီၣ်. အဃိန့ၣ်ဒုး သးဆိကမိၣ်ဒုး တၢ်ကဘၣ်လဲၤဂ့ၤ တၢ်လီၤဆီန့ၣ်နီၤ, တၢ်လဲၤမုၢ်ဝံၤမးဒီး တၢ်လဲၤမုၢ်ဝံၤမးလီၤဒုးဒီး တၢ်ကဟဲက့ၤ တဲပၠးက့ၤဒူဖိတဝီဖိဒီး ဒူဖိတဝီဖိသ့ၣ်မ့ၢ်လဲၤအိၣ်ဝဲမး, တၢ်မ့ၢ်လဲၤဒုး သးဆိကမိၣ်ဒုး တၢ်ကမၤပျီမၤစဲက့ၤပှၢ်သ့ၣ်တဖၣ်မးနီၤ, လၢပှၤလဲၤတဘူၣ်က့ၤတဘူၣ်ဘၣ်န့ၣ်. တဘျီလီၤဒုး အပၢ်ဒီးဖိခွါဧၢနီၤ, နခီၣ်လီၢ်န့ၣ် မ့ၢ်တနဲသိးကဆီဘၣ်ဒီး တဘၣ်ယီၢ်ကဆီခီၣ်လီၢ်တဂ့ၤနီၤ, နခီၣ်လီၢ် နခီၣ်ခါန့ၣ် ခါထီၣ်လၢသ့ၣ်ဖူမ့ၢ်တပာ်ဘၣ်ဒီး တဘၣ်ခါတဂ့ၤ အပၢ်တဲအီၤ. ဒီးအဝဲတဲဝဲအပၢ်န့ၣ်နီၤ, အပၢ်တဲအီၤဒ်သိးလၢပှၢ်လၢအဆူၣ်အကိၤလၢလဲၤမ့ၢ်တသ့ဒံးဘၣ်ဒီး တဘၣ်လဲၤတဂ့ၤနီၤ, အဝဲတဲဝဲအပၢ်န့ၣ် တဲဒၣ် တၢ်လၢသးန့ၣ် သးဘၣ်ထွဲဒီးပှၢ်လီၤ, တဲဒၣ်သးတဘၣ်ထွဲဒီးတဝီအါဘၣ်နီၤ. တဘျီလၢအပၢ်နၢ်တပၢၢ်ဒီး အပၢ်တဲအီၤဘၣ်လဲၣ် နတဲဒၣ်ယၤန့ၣ်, အိ တဲဒၣ်သးဘၣ်ထွဲလၢပှၢ်လီၤမး, သးအဲၣ်ဒိးမံလၢပှၢ်ပူၤ အိၣ်လၢပှၢ်ပူၤလီၤ, သးတမိၣ်သးအိၣ်လၢတဝီပူၤဘၣ်. အဃိန့ၣ် သးကလဲၤဖဲသးလဲၤလီၤမးနီၤ, သးမၤအီၣ်စၢၤနၤဃုနံၣ်တဘျုးနံၣ်ယဲလံနီၤ, ထီၣ်ဘးလၢ 8 နံၣ် 9 နံၣ်လံ, ဒီးတဘျီအဝဲဒိၣ်တုာ်ခိၣ်ပှဲၤလံဒီး စးထီၣ်ဖဲခုးလၢအိၣ်နံၣ် 10 အံၤန့ၣ်, စးထီၣ်မၤစၢၤအပၢ်ခုး စးထီၣ်ကျီၢ်နီၣ်ဖျါမံလၢအိၣ်နံၣ် 10 လံ. တဘျီလီၤဒုးဒီး အပၢ်တဲအီၤ မ့မ့ၢ်ကန့ၣ်ဒုး ပၢ်တအဲၣ်ဒိးတြီနၤဘၣ်နီၤ, နမ့ၢ်မိၣ်သးလဲၤ မိၣ်သးက့ၤ မိၣ်သးလဲၤ ဒီးခးက့ၤတၢ်တဂ့ၤတၢ်တဝါသ့ၣ်, ဒီးဟးမၤစၢၤဒူဖိတဝီဖိ, ဒီးဃုအီၣ်ခးအီၣ်တၢ်မ့ၢ်ပှၤလၢဟးလၢပှၢ်လၢ်ကျါတဂၤန့ၣ်နီၤ, ပၢ်တတြီနၤဘၣ်. နာ်က့ပၢ်အဲၣ်ဒိးဟ့ၣ်ကူၣ်နၤတခါတဲဝဲ, ပၢ်အဲၣ်ဒိးဟ့ၣ်ထွဲနၤတၢ်ကတိၤသ့မးတဲဝဲ. ဒီးဖးယီၤပှၢ်န့ၣ်တဲဒၣ်ပၢ်ဒီး နတဲသ့နီၤတဲဝဲဒၣ်, တၢ်ဝဲဒုးတၢ်မိၣ်သးဃုခးအီၣ်တၢ်ဒီးတၢ်မိၣ်သးဟးလၢပှၢ်လီၤမး. တဘျီလၢအပၢ်တဲအီၤန့ၣ်နီၤ တၢ်လၢနမ့ၢ်လဲၤလံလီၤန့ၣ်နီၤ, မုၢ်တနံၤနကကဲထီၣ်မိၤဆိဖးဒိၣ်လီၤ. အဃိန့ၣ်န့ၣ် မၤတၢ်လၢအဘၣ်အပၢ်တဲအီၤ, တၢ်တဘၣ်ဘၣ်န့ၣ် နမၤဘၣ်အီၤမ့ၢ်တဝံၤဘၣ်န့ၣ် တဘၣ်လဲၤကရီက့ၤကရီတဂ့ၤနီၤ. တၢ်တဘၣ်ဘၣ် တၢ်တပူၤဘၣ်မ့ၢ်အိၣ်န့ၣ် မၤဘၣ်ဆိ မၤပျီမၤစၢၤဆိ. တၢ်အပၢ်အီၤဒုးနၢ်ပၢၢ်ဝဲမိၤဆိအဂ့ၢ်န့ၣ် တၢ်လၢမိၤဆိတဂၤန့ၣ်န့ၣ် အလဲၤဝဲတဝီတဖျၢၣ်န့ၣ် အဒိဘီၣ်သိၣ်မ့ၢ်အိၣ်ဖဲန့ၣ်တဒုန့ၣ်, မိၤဆိတဂၤန့ၣ် မ့ၢ်တခးသံဘီၣ်သိၣ်တဒုဘၣ်ဒီး မ့ၢ်လဲၤတလၢဝဲလီၤန့ၣ် မိၤဆိဝဲန့ၣ်န့ၣ် တမ့ၢ်မိၤဆိဖးဒိၣ်ဘၣ်. ပှၤတကိးလၢမိၤဆိနီၢ်ဆါဘၣ်နီၤ, တၢ်တဲဝဲအပိၢ်ကၠိလၢပျၢၤန့ၣ်န့ၣ်. အဃိန့ၣ်ဒီး ဖးယီၤပှၢ်န့ၣ်တဲအပၢ်န့ၣ်မ့ၢ်နီၤ, လၢအပၢ်တဲအီၤဒီးတခါနီၤ, အပၢ်တဲအီၤလၢ နမ့ၢ်လဲၤဒုး နကဘၣ်ကတဲာ်ကတီၤပာ်ကျိချံပှၤသၣ်လၢလၢပှဲၤပှဲၤမးနီၤ. ကွၢ်လၢနကဟးန့ၣ် နမ့ၢ်ပာ်လီၤသးလၢနကဟးတနံၣ်ဒုး နကဘၣ်ကတီၤပာ်လၢတနံၣ်ဂီၢ်, နကဘၣ်ဝံကကးန့ၣ်. အဝဲကၠိဝဲနီၤဒုး ပှၤသူလၢပှၤသၣ် လၢအဒိၣ်တကလုာ်ဖးဒိၣ်ညါ ကျိချံပှၤသၣ်နီၤ. အဃိန့ၣ်ဒီး ဖးယီၤပှၤတဲဒၣ် တၢ်မ့ၢ်ဝံတနံၣ်ဂီၢ်ဘၣ်နာ်က့န့ၣ် တၢ်ကဟးလၢတနံၣ်ဘျဲၣ်ဘျဲၣ်မး တၢ်တခးကြီဘၣ်တဲဒၣ်. မ့ၢ်လိၤလၢဒီတၢ်ကဆဲးလၢဒီမး တၢ်မ့ၢ်တိၢ်တၢ်န့ၣ် ဒ်သိးထီးတံၢ်ထီးမံၤသ့ၣ်န့ၣ် ဖးယီၤပှၤန့ၣ်တပျံၤဘၣ်. ထီးတံၢ်ထီးမံၤသ့ၣ်ဘၣ်ဖီၣ်မူတူဝဲမးဖီၣ်ဝဲပ့ၣ်ဒံးပှၤန့ၣ်နီၤ. အဃိန့ၣ်ဒီးတၢ်တဲဝဲလၢအပၢ်တဲအီၤန့ၣ် ဒီးမ့ၢ်ကန့ၣ်ဒုး ပၢ်ဒီးမိၢ်ဒုးသးပှၢ်လံဒုးကဘၣ်ဟဲဖဲးဝါခိၣ်ဖဲခုးတဘ့ၣ်လီၤတဲနီၤ. အဝဲတဲအပၢ်န့ၣ် ပၢ်ဧၢ တၢ်ကလဲၤတၢ်န့ၣ် တဘၣ်မၤတံာ်တာ် တၢ်လၢ တဘၣ်မၤဃၢတၢ်လီၢ်ခံတဂ့ၤမးတဲဝဲ. အတဲဝဲအိၣ်တဘျုးထံၣ်ညါနီၤ ဟံးတဲတဘၣ်လၢၤဘၣ်. တဲဒၣ်တဘၣ်မၤဃၢတၢ်လီၢ်ခံတဂ့ၤမး ခဲကသးလဲၤဒီးတၢ်ကဆိကမိၣ်တၢ်လီၢ်ခံ. အပၢ်ဒီးတဲလိာ်ကွဲနၤလဲၣ် ခုးဒီးပဖဲးအီၤလၢ ပမဲထီၣ်သၢဘ့ၣ်ဂၤဒီး ပဖဲးသ့လီၤတဲဝဲ. တဘျီလၢအဝဲသးမုာ်ထီၣ်က့ၤတစဲး ဘျီဒီးအပၢ်ဒီး နကလဲၤမၤတၢ်တဂၤလီၤဧါ. ပၢ်ကက့ၤကတဲာ်ကတီၤကနၤဘျါအံၤပှၤသၣ်မး နမ့ၢ်အဲၣ်ဒိးလဲၤထီၣ်လၢမုၢ်ထီၣ်တကပၤန့ၣ် ဖဲန့ၣ်ဒုးဘၣ်ဒီး နမ့ၢ်လဲၤဒီးနကတိၢ်လိာ်သးဒီးနဖါတံၢ်ကၠီၤလူၤမး ကၠီၤလူၤနာ်က့ ကီၣ်ကးဝဲကလဲၤနီၤ. ကီၣ်ကးဝဲကလဲၤ မ့ၢ်လဲၤတလဲၤဒုးတၢ်တီတဘၣ်ဘၣ်တဲဝဲ. ကၠီၤလူၤအီၤဒုးအိၣ်လၢသဝီဂၤတဖျၢၣ်က့ၤန့ၣ်ဧါ. လၢညါကဖးယီၤပှၤအပၢ်ဖိသၣ်ခွါဂၤန့ၣ် ကၠီၤလူၤန့ၣ် ကဲဝဲဒၣ်အပၢ်သရၣ်ဖးဒိၣ်လၢမိၤဆိမးနီၤ. အဃိန့ၣ်ဒီး ဖးယီၤပှၤန့ၣ် က့ၤကတဲာ်ကတီၤဝဲကျိချံပှၤသၣ် ဒီးက့ၤတိၢ်ဝဲဘျါအံၣ်လူဝဲဘျါအံၣ်န့ၣ် ဒီးဟံးဝဲတၢ်ဆၢကတီၢ်တနွံတနွံဘျဲၣ်ဘျဲၣ်ညါနီၤ လၢကလဲၤထီၣ်လၢမုၢ်ထီၣ်တကပၤန့ၣ် ဒီးပတဲတၢ်န့ၣ်န့ၣ် မ့မ့ၢ်လၢ ဖါစၢ်တဂၤဟီန့ၣ်န့ၣ် တသ့ၣ်ညါတၢ်ခိၣ်တၢ်ခံနီတမံၤဘၣ်. တဘျီဃီန့ၣ် ဖါစၢ်န့ၣ် ဘၣ်လၢက့ၤဟးလၢသဝီပူၤက့ၤနီၤ ကွၢ်ဝဲ သဝီသးပှၢ်ဒီးခီၣ်ထံးပှၤလိလီၤ ပသ့ၣ်မၤဘျါအံၣ်ကသံၣ်တခါဒုးလၢ မ့ၢ်ပှၤကလဲၤခးက့ၤမတၤလဲၣ်. တဘျီန့ၣ်လီၤဒုး အဝဲဒၣ်ကးဝဲန့ၣ်နီၤ တၢ်ထံၣ်လံဒီး မိၢ်သးကးယဲၢ် တဲဒၣ်သဝီသးပှၢ်ဧၢ နဟဲလိလီၤပသ့ၣ်မၤဘျါအံၣ်တခါ မ့ၢ်နတၢ်ကမၤက့ၤမတၤလဲၣ် တဲဝဲဒၣ်. ပှၤလိဒီးပှၤလိလီၤတလါဂီၢ်တနွံဂီၢ်ဒီး ပှၤလဲၤဝံၤဘၣ်ဟဲက့ၤလိလၢသီဒီး တဘျီန့ၣ် သဝီသးပှၢ်န့ၣ်တဲအီၤန့ၣ်နီၤ အိၣ်ဒၣ်နခွါ နဒိၣ်ဝါဖးယီၤပှၤန့ၣ် ကလဲၤဟးလၢမုၢ်ထီၣ်တကပၤဒီး ကလဲၤဃုခးတၢ်န့ၣ် တဘျီန့ၣ်လီၤဒုး ဖါစၢ်န့ၣ်တဲဒၣ် ဝ့ၢ်ဖးယီၤပှၤကလဲၤတၢ်တတဲာ်မတၤမးဒီး ပလဲၤဒီးပလဲၤဘၣ်တကိးဒီး တဘျီန့ၣ်လီၤဒုး ဖါစၢ်န့ၣ် ပှၤန့ၣ်ဘၣ်ဒီးအိၣ်ဖိသၣ်ခွါပှၤက့ၤလီၤနီၤ အိၣ်ဒၣ်မိၢ်တဂၤ ဘျီဒီး ဖးယီၤပှၤန့ၣ်န့ၣ် အိၣ်လၢဟံၣ်ပူၤနီၤ အိၣ်လၢဟံၣ်ပူၤမ့ၢ်အတဲတကိးတၢ်ဒီးမိၢ်အအီၣ်တဘျုးဧါနီၤ အီၣ်မီၤကျိဧါ တဘျီန့ၣ်လီၤဒုး ဖါစၢ်န့ၣ် ဟဲဖုထီၣ်လၢဟံၣ်ပူၤသွါဒီး မ့မ့ၢ်သဝီသးပှၢ်ဒီး ဆ့ၣ်နီၤဖဲဃီတိာ်ခိၣ် ဘျၣ်ဒီးဆှါ ဖါစၢ်တဲဒၣ် အိၣ်ဖးယီၤပှၤ ဒိၣ်ဝါတဲဝဲ ဘၣ်လဲၣ်ဖါစၢ်တဲဝဲ ဒီးဒိၣ်ဝါဂၤတဲဒၣ် နကလဲၤဒၣ်နကက့ၤဒၣ် နတခွဲးတံၢ်လိာ်သးနီတစဲး နကလဲၤမၤတဂၤလီၤတဲဝဲ တဲဒၣ်ဒိၣ်ဝါ မ့ၢ်ယၤန့ၣ်ဘၣ် တဲဒၣ် ဆိကမိၣ်ဒီးတၢ်ကလဲၤဘၣ်စၢၤတဂၤလဲၣ်တဲဝဲ ဒီးဖါစၢ်တဲ ပမိၢ်သးလဲၤယ့ၣ်ဒီး လၢညါကဖးပှၢ်ပူၤဒီး ပဟးကွဲနၤဒီး နဲနဟးနတကွဲလၢၤပှၤ ဖးယီၤပှၤဒီးတမ့ၢ်ဘၣ် ဒိၣ်ဝါနဲနအိၣ်ဒီးနမိၢ်သးပှၢ်တဂၤလီၤနီၤ အဃိန့ၣ်ဒီးနမိၢ်ဒုးညါပှၤန့ၣ်ယပၢ်ဒံးတဲဝဲ နမိၢ်ဒုးမၤတကဲအီၣ်တကဲယၤဘၣ်ဒီး နကဘၣ်ကွၢ်ခုးကွၢ်သံၣ် ဒီးဖါစၢ်တဲအီၤဒီး ဖးယီၤပှၤဧၢ ဖးယီၤပှၤ ပလဲၤဒီးပဟဲက့ၤလီၤ ပလဲၤနွံခံနွံသီခံသီတလါ ကန့ၣ် ဖးယီၤပှၤတဲဒိၣ်ဝါ ယမ့ၢ်တဲနၤတီတီန့ၣ် ယၤန့ၣ် ယတဘၣ်ဃးဒီးသဝီဘၣ် ယဘၣ်ဃးလၢခ့ပူၤပှၢ်ပူၤလီၤ တဘျီလီၤဒီး ဖါစၢ်န့ၣ်တီဝဲတဘၣ်လၢၤဒီး ဖါစၢ်တဲနၤတဲမတၤလဲၣ် နတဘၣ်ဃးသဝီဘၣ် နအိၣ်လၢပှၢ်ပူၤ နအီၣ်ဘၣ်အီဘၣ်ဝဲလဲၣ် အိၣ်လဲၤလိၤဒုး ပှၢ်ပူၤဘၣ်ဟးဝဲတတဲာ်တတီၤဒီး ပှၤဟဲက့ၤဒီး ဖးယီၤပှၤတဲဖါစၢ်န့ၣ်နီၤ မုၢ်တနံၤန့ၣ် ပဒူပတဝီဖိကလဲၤဃုအီၣ်က့ၤတၢ်လၢမုၢ်ထီၣ်, မုၢ်တနံၤန့ၣ် ပဒူပတဝီဖိကလဲၤဟးလိာ်ကွဲက့ၤလၢမုၢ်နုာ်, ဒီးကလဲၤတီလဲၤဆါ, ကလဲၤဒိးကဘီဒီးကလဲၤဒိးဝဲလၢ ထံဂုၤကီၢ်ဂၤ, လၢ မုၢ်နုာ်ပီၣ်လဲၣ်နံၤတကပၤ, ထံကျိဖးဒိၣ်တကပၤန့ၣ် ကလဲၤဝဲလီၤ. ခဲကဲဒုးပှၤလဲၤတဘူၣ်ဘၣ် လီၤဒုးဖါစၢ်န့ၣ်နၢ်ပၢၢ်လံ တဘျီန့ၣ်နီၤ ဖးယီၤပှၤဒုးအဲၣ်ဒိးဟး ပှၢ်ပူၤအဲၣ်ဒိးဃုခးအီၣ်တၢ်ဒ်သိးလၢ ကျဲသ့ၣ်ကဟိထီၣ်လၢပှၤဒူဖိတဝီဖိအဂီၢ်နီၤ. အဃိန့ၣ် တဘျီဘျီန့ၣ်န့ၣ် ကျဲသ့ၣ်တဖၣ်ပှၤလ့ၣ်ထီၣ်လ့ၣ်လီၤန့ၣ်နီၤ ထွံၣ်မံၤသ့ၣ်တဖၣ်န့ၣ် မၤတံာ်တာ်ပှၤညီလူၤပှၤညီဒီဂီၢ်ဒီဂီၢ်နီၤ. အဃိန့ၣ်ဖါစၢ်တဲအီၤနီၤ ဒီးဖးယီၤပှၤဧၢနီၤ နမ့ၢ်လဲၤဟးညီလၢအနံၣ်လၢအနံၣ်လၢအနံၣ်ဘျဲၣ်ဒုး တၢ်လဲၤပိာ်နခံတသ့ယဲၢ်ဘၣ်. တဘျီလီၤဒုး ဖါစၢ်တဲအီၤန့ၣ်နီၤ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဂ့ၤန့ၣ်နီၤ နမ့ၢ်ဟဲက့ၤဘၣ်အတီၤဒီးတဘၣ်သးပ့ၤနီၣ်သးတဂ့ၤ တဲဝဲဒၣ်. ဒီးဖးယီၤပှၤဒီးပသးပ့ၤနီၣ်ဝဲလဲၣ် ပသိၣ်အိၣ်နၤတဂၤဒီး တဘျီလီၤဒုး ဖါစၢ်န့ၣ် တဲဒၣ်ဖးယီၤပှၤန့ၣ်နီၤ တဲဒၣ်နမ့ၢ်လဲၤဒုးတၢ်လီၢ်ယံၤယဲဒုး နကလိၣ်တၢ်က့နီၤ အဃိန့ၣ်ဒုး တၢ်တအိၣ်လၢသးကဟ့ၣ်နၤနီတမံၤဘၣ်. သးကဟ့ၣ်ကီးက့နၤဒီဖိတဘ့ၣ် တဲဝဲဒၣ် ဒီသိးဆါဖိဃ့မဒ့ဖိတဘ့ၣ်. ဒီးဖးယီၤပှၤန့ၣ် ဖီၣ်ထီၣ်ဝဲဒီသိးဆါဘ့ၣ်န့ၣ် တဲဒၣ်အါ သိၣ်ခွါ နဒီတဘ့ၣ်ဒုး လဲၤဒီးသးဂ့ၤမးနၤတဲဝဲ. နဒီဝဲဒုး တၢ်မ့ၢ်လဲၤကၠီၤဘၣ်လၢပှၢ်ပူၤဒုး ဘၣ်ဒီးသးသူအကမၢဒၣ်, တၢ်ဖးယီၤပှၤဖီၣ်ထီၣ်ဝဲတၢ်ထံၣ်ဃီန့ၣ်န့ၣ်, တဲဒၣ်ပိာ်န့ၣ်ကလံၤန့ၣ် အူမးဟဲစှၤနီၤ, သ့ၣ်ညါဝဲလံနီၤ, ဒီးဝဲဒုး ဒီးလၢအအီၣ်ဘၣ်တၢ်သူၣ်တၢ်သးလီၤဘၣ်တဲ, ဒီးလၢအမၤသံဘၣ်တၢ်မးနီၤ, ပမ့ၢ်တဲဒၣ်ကတိၤလၢာ်န့ၣ်, ဖးကၢ်နာ်က့မ့ၢ်လဲၤန့ၢ်ဝဲဖဲလဲၣ်နီၤ, ဒီးတဘၣ်ဘၣ် ဖးယီၤပှၤတကးဘၣ်ယ့ၢ်ဘၣ်, ဆိကမိၣ်ဒုးကမ့ၢ်လၢအပၢ်ပာ်တ့ၢ်ဝဲဧါနီၤ, မ့ၢ်အဖံအဖုဧါ ဖးယီၤပှၤတဲသိၣ်ဝါဧၢနီၤ, နဟ့ၣ်ယၤဒီတဘ့ၣ်ဒုးတၢ်ဘျုးလီၤ, ယမ့ၢ်ဟဲက့ၤဘၣ်ဒီး ယကဟ့ၣ်က့ၤနၤ ယကလဲၤကၠီၤဘၣ်ကၢနီၤ, ဖးကၢ်တဲအၢ ဒိၣ်ခွါ ယဟ့ၣ်နၤဒ်န့ၣ်လံ တဲဝဲဒၣ် တလိၣ်ဟဲက့ၤဟ့ၣ်ယၤလၢၤဘၣ်, နတၢ်မ့ၢ်လီၤမၢ်သ့ၣ်နာ်က့ ယတပာ်သူၣ်ပာ်သးနီတမံၤဘၣ် တဲဝဲဒၣ်, ပာ်လၢနကစၢ်တၢ်ဟီ နမ့ၢ်ကျီမ့ၢ်တမုာ်လၢၤဘၣ် သူမ့ၢ်တမုာ်ဘၣ်ဒီးတၢ်ကွံာ်န့ၣ်, ဖးယီၤပှၤတဲဒိၣ်ခွါဧၢ နဟ့ၣ်ပှၤတၢ်လၢတၢ်သူၣ်အိၣ်သးအိၣ်ဒီး ပကတၢၢ်ဝံၤဒုးပတၢၢ်ဝဲလဲၣ်နီၤ, တဘျီန့ၣ် ဖးယီၤပှၤနာ်က့တဲဖးကၢ်န့ၣ်နီၤ, ဒိၣ်ခွါဧၢ, ယဲဒုးယကလဲၤလီၤ တၢ်အိၣ်ဒီးယၤနီတမံၤဘၣ် ယကဟ့ၣ်တ့ၢ်နၤဒုးနီၤ, နာ်က့ယဒီအိၣ်တဘ့ၣ်က့နီၤ လၢယပၢ်ပိာ်န့ၢ်ယၤလၢနီၢ်ဆံးခါန့ၣ် ယကဟ့ၣ်နၤယဲတဲဝဲ, ဒီးဖးကၢ်တဲဒၣ်တလိၣ်ဘၣ် နကဘၣ်လဲၤလၢခ့ကပီၤပူၤ နကဘၣ်သူကဘၣ်ကွဲ နဟ့ၣ်ပှၤပဟံးဒီးပဟ့ၣ်နၤ နကဘၣ်ဟံးနၤ, ဘျီဝဲဟ့ၣ်တ့ၢ်ဝဲဖးကၢ်လၢအဒီတဘ့ၣ်ဖးထီနၤ, တဘျီလီၤဒီး ဖးယီၤပှၤကၠီဝဲဒီသိးဆါဖိတဘ့ၣ်တထီထဲန့ၣ်ဘၣ် ကအိၣ်ဒီးတတၢၢ်ဖိတပျၢ်ဖိလီၤ, ဒီးဖးကၢ်အီၤဒုး ဖးယီၤပှၤဟ့ၣ်လီၤတ့ၢ်အီၤလၢနးတဘ့ၣ်နၤ, ဒီးပတဲလၢအဖုၣ်လီၤနီၤ, အဝဲဒၣ် ဖးယီၤပှၤန့ၣ် တဲဒၣ်ဖးကၢ်န့ၣ် မ့မ့ၢ်ယၤန့ၣ်ဒုးဒီး ကၢ်ဂီၤသီဒုး ပတထံၣ်လိာ်သးလၢၤဘၣ် သးကလဲၤလီၤ, ဒီးဖးကၢ်တဲအီၤန့ၣ်နီၤ လဲၤဂ့ၤဂ့ၤက့ၤဂ့ၤဂ့ၤနီၤ, မ်နကတိၢ်ဒုၣ်တိၢ်ဒါ မ်နကနၢၤဒုၣ်နၢၤဒါတဲဝဲ, တမ့ၢ်လၢပူၤဒုၣ်ပူၤဒါဘၣ် တဲဝဲလၢတိၢ်ဒုၣ်တိၢ်ဒါနီၤ, မ့ၢ်တဲလၢပူၤအီၤဒုး ဘၣ်ယိၣ်လၢ လဲၤဃု ကဟးလၢာ်တၢ်ဆၢကတီၢ်ယၤန့ၣ်, တဲဝဲလၢမ်နကတိၢ်ဒုၣ်တိၢ်ဒါ တိၢ်ဘီၣ်သိၣ်တိၢ်တၢ်ကဝဲၤဒီး နကနၢၤအီၤတဲဝဲဒၣ်, ဒီးဖးယီၤပှၤန့ၣ်တဲဒၣ်နၤစ့ၢ်ကီးနီၤ, နအိၣ်လၢသဝီပူၤဒီးမ့ၢ်နကတိၢ်ဒုၣ်တိၢ်ဒါဒီးနကနၢၤဒုၣ်နၢၤဒါတဲဝဲဒၣ်, တဘျီလီၤဒုးဒီး ဖးကၢ်န့ၣ်က့ၤဝဲလၢဒၢးနီၤ, ဒီးတၢ်ဆၢကတီၢ်န့ၣ် လဲၤပူၤဝဲတဆီတဆီဒီး ကတီၢ်ဘၣ်ဒီးဖးယီၤပှၤန့ၣ်န့ၣ် အမိၢ်အပၢ်တိၢ်လီၤန့ၢ်အီၤဃုဘ့ၣ်ဃုသးတအါတဂီၢ်ဘၣ်နီၤ, မ့ၢ်ကဟးလၢပှၢ်ပူၤတၢ်ဆၢကတီၢ်ယံာ်ထဲန့ၣ်ဒုး ကဘၣ်ဟးဃုအီၣ်ကဒံဃုအီၣ်ကဒါက့ၤဝဲတနီၤလီၤ, ဒီးအဝဲအီၣ်မ့ၤအီထံဝံၤဒီး အပၢ်တဲအီၤန့ၣ်နီၤ ဖိခွါဧၢနီၤ နမ့ၢ်ပၢ်ဖိခွါထဲတဂၤလီၤ, နလဲၤဒီး နမ့ၢ်သ့ၣ်နီၣ်ပၢ် မ့ၢ်မံမီၢ်ဘၣ်ပၢ်ဒီးဟဲက့ၤတဲဝဲဒၣ်, ဒီးအမိၢ်တဲအီၤန့ၣ်နီၤ ဖိခွါဧၢ နမ့ၢ်မိၢ်မိၢ်ဖိခွါထဲတဂၤလီၤ နကဘၣ်ဟဲက့ၤနီၤ, တၢ်လၢမုၢ်ထီၣ်သ့ၣ်တဖၣ်န့ၣ်န့ၣ် မိၤဆိလၢညါကတဘျုးဂၤလံနီၤ မိၤဆိလၢအတၤပှၢ်ဒ်သိးဖးယီၤပှၤအံၤန့ၣ်, လဲၤဝဲန့ၣ်တဟဲက့ၤလၢၤဘၣ် မ့ၢ်လဲၤက့ၤဖဲလဲၣ်တုၤက့ၤဖဲလဲၣ်ပှၤတီတဘၣ်ဘၣ်, ဒီးဖးယီၤပှၤသ့ၣ်ညါဝဲနီၤ တၢ်ဂ့ၢ်သ့ၣ်တဖၣ်န့ၣ် မိၤဆိလၢပျၢၤသ့ၣ်တဖၣ်န့ၣ် လဲၤဝဲတဘျုးဂၤလံ, အဝဲအဲၣ်ဒိးလၢ တၢ်လီၢ်တၢ်ကျဲကမုာ်ထီၣ်ကခုၣ်ထီၣ်နီၤ ဒီးအဝဲသ့ၣ်လဲၤဝဲနီၤ, လဲၤဝဲနာ်က့ပှၢ်သ့ၣ်တဖၣ်န့ၣ် လဲၤဝဲနာ်က့မၤဝဲတန့ၢ်ဘၣ်, တဘျီလီၤဒုးဖးယီၤပှၤန့ၣ်လဲၤဝဲနီၤ, ဖးယီၤပှၤထီၣ်ဝဲအခုးခိၣ်န့ၣ် ထီၣ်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 ဝဲလၢထံခံတကပၤနီၤ ထီၣ်လီၤ, ထီၣ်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 တုၤလၢ ထံခံကွၢ်စိာ် ထံနၢ်ကွၢ်စိာ်လၢ ဃီၤထံခိၣ်တခါကျါနီၤ ဃီၤထံလဲၣ်လဲၣ်နီၤ, ပှၤကိးဃီၤထံသၣ်ဃီၤထံထူၣ်န့ၣ် ပှၤတနီၤနီၤဒုးကသ့ၣ်ညါနီၤ အဃိန့ၣ်ဒီးတၢ်တဲဝဲလၢဖးယီၤပှၤန့ၣ်န့ၣ် တၢ်တနၤညါဒုးတၢ်ကဘၣ်မံဖဲဃီၤထံကျါဖဲတကွ့ၢ်တကွီၢ်လီၤနၤ, ဃီၤထံအထူၣ်အီၤဒုးမၤသးတဒိၣ်ကဲဆိဘၣ်နၤနီၤ တၢ်လၢဃီၤထံန့ၣ်, ဖဲန့ၣ်ဖးယီၤပှၤကွၢ်ဝဲန့ၣ်နီၤ, အဝဲထံၣ်ဝဲလၢ ဒိကိၣ်တဘ့ၣ်ဂီၤဒီးအကိးလၢက့ၤ ကံၣ်န့ၣ်ဝဲဃီၤထံတခါန့ၣ် အတကိပူၤန့ၣ်, ဃီၤထံအီၤဒုးအိၣ်ဒီးအကိန့ၣ်ဒ်သိးသ့ၣ်ကိယၤန့ၣ် ဃီၤထံအထူၣ်န့ၣ်မ့ၢ်နီၤ, ဒ်သိးသ့ၣ်ထူလီၤမ့ၢ်နီၤ, တၢ်ဃိန့ၣ်ဖးယီၤပှၤဆိကမိၣ် မုၢ်တချုးဟါဒံးဒုး တၢ်ကဘၣ်မၤအီၣ်ကသူတကပၤနၤတဲဝဲ, တၢ်ကဘၣ်လဲၤထီၣ်ဘုးဒိကိဘ့ၣ်လီၤ, တၢ်ဘုးမ့ၢ်န့ၢ်ဒုးဒီး တၢ်ကကၢ်အီၣ်လီၤ မုၢ်ဒုးအိၣ်ဒံးတစဲး, အဃိန့ၣ်ဒီး တၢ်မ့ၢ်ကၢ်အီၣ်မ့ၢ်ဝံၤမး တၢ်အီၣ်မ့ၤအီထံဝံၤမး တၢ်ကမံ အိၣ်ဘှံးအိၣ်သါယါန့ၣ်တဲဝဲ တဘျီလီၤဒီး အဝဲဆိကမိၣ်ဝဲကန့ၣ်ဝံၤဒီး အဝဲကွၢ်ထီၣ်ဝဲလၢမုၢ်န့ၣ် မုၢ်ဒုးအိၣ်ဒံးနၤ, ဝဲဒုးတၢ်မ့ၢ်လဲၤထီၣ်ဒုး တၢ်မ့ၢ်လဲၤထီၣ်ဘုးဒိကိဒုး မ့ၢ်န့ၢ်ဒုးတၢ်က့ၤကၢ်အီၣ်ကချုးဒံးနၤ ဆိကမိၣ်ဝဲ, အဝဲဒွးဒုး ကအီၣ်မ့ၤအီထံမးကဃုသ့ၣ်မ့ၢ်နီၤ, အဃိန့ၣ်ဒီးအဝဲထီၣ်ဝဲန့ၣ်လၢဃီၤထံခံန့ၣ် ထီၣ်ဝဲလီၤတကုာ်ဖိဒီး တၢ်ဟဲက့ၤလီၤသီၣ်မးတဂီၢ်နၤ တၢ်မုၢ်ဟါလီၤကယီကယီလံ ဘျီဝဲတထီၣ်လၢၤဘၣ် ဝဲခိးကွၢ်ကနၣ်ဝဲတၢ်မနုၤလဲၣ်, ဟဲက့ၤလီၤတစှၤဘၣ်, ဟဲက့ၤလီၤဟဲက့ၤလီၤလၢအူယူၤထီၣ်န့ၣ် ထွံၣ်မံၤတဂီၢ်ဒုးတစှၤဘၣ်နၤဧၢနီၤ, ဖဲန့ၣ်ဖးယီၤပှၤကွၢ်လီၤဝဲနီၤ, အတၢ်ဟဲက့ၤလီၤမၤခိးကြးကြူးကြးကြူးကြးလီၤဒီး ဖးယီၤပှၤအဂီၢ်ဒုးတသၣ်ဝဲလဲၣ်နီၤ နကတံၤလီၤ ဘျါအ့သ့ၣ်တညီဘၣ်ဒီး နအိၣ်လၢဃီၤထံ ထူၣ်ခံတမံၤလၢသ့ၣ်တြၢ်ပူၤက့ဘၣ် ထီၣ်လၢအကပၤန့ၣ်, တဘျီလီၤဒုး အဝဲကၠီၣ်ထံသးဒီးနီၤ, လီၤကွၢ်ထီၣ်ကဒီးလၢဒိကိဘ့ၣ်န့ၣ် ဒိကိဘ့ၣ်န့ၣ် ထံၣ်အီၤလၢဒိကိဘ့ၣ်န့ၣ် ယူၤဝဲသုဘၣ်ဘၣ်န့ၣ်နီၤ တၢ်ပျံၤအီၤဒၣ်, ကီလံနီၤ အဝဲက့ၤစံၣ်လီၤဒီးက့ၤစံၣ်လီၤတညီလၢၤဘၣ်. ထွံၣ်မံၤတဂီၢ်ဒီးဟဲက့ၤလီၤညါနီၤ. ကိးညါဒီဒူၣ်န့ၣ်နီၤ, ဖးယီၤပှၤဆိကမိၣ်ဝဲကိးနၤ ထွံၣ်မံၤဒုးဟးအါကတၢၢ်လွံၢ်ဒုယဲၢ်ဒုဃုဒုလဲၣ်, ထွံၣ်မံၤတဂီၢ်ဒုးဟးမးလၢ အဒု 20 30 လၢ 40 50 လၢအကယၤန့ၣ် တစှၤဘၣ်. ဟဲက့ၤလီၤအိၣ်ယူၤမးန့ၣ်နီၤ. ဖဲန့ၣ်လီၤဖးယီၤပှၤကွၢ်လီၤဝဲန့ၣ်, ဝဲထွံၣ်မံၤဖိတဂီၢ်ဒုး မ့ၢ်အဘၣ်က့ၤမနုၤလဲၣ် ဟးပသ့ဒီဒူၣ်န့ၣ် ကွၢ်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  တၢ်ဟဲက့ၤဖျိးထီၣ်ပသ့လၢထွံၣ်မံၤဖးဒိၣ်တဒုဟးမးခံခီခီ, ထွံၣ်မံၤတဒုဒုး တဟးဒ်သိးထွံၣ်မံၤဖိဘၣ်နီၤ, ဟးခံခီခီတပြံဘၣ် တၢ်တဲပှၤတဲ ဆၢထၢၣ်န့ၣ်တုၤလၢ ကဆီပျိခိၣ်န့ၣ် ထွံၣ်မံၤဖးဒိၣ်တဒုအခီၣ်ဒ့ထီရၣ်, မၤသးဒ်သိးပှၤကညီလီၤ. တၢ်မ့ၢ်အစုနၢၣ်ခံန့ၣ်အိၣ်မးကၠူမရံကလးခဲနီၤ. ဖးယီၤပှၤဆိကမိၣ်လၢသးပူၤ တၢ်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 ကၢ်အံၤယဲနီၤ ပှၤဟဲတသ့ဝဲလဲၣ်. ထွံၣ်မံၤကကၢ်အံၤခီၣ်ဒုးတၢ် နစံၣ်နာ်က့နစံၣ်ပူၤဝဲလဲၣ်. တဘျီလီၤဒီး ဖးယီၤပှၤသုးတဒၢက့ၤအသးလၢဃီၣ်ထံကပၤဃဲနီၤ, ဃီၣ်ထံခိၣ်ဒုးမၤသး ဖးဒိၣ်ဖိညါဧၢ ဒီးထွံၣ်မံၤတဂီၤန့ၣ် ဟဲက့ၤလီၤဝဲလီၤဒုးနၢတၢ်နၤဧၢနီၤ. ဟဲက့ၤလီၤလၢအနၢဘၣ်ဖးယီၤပှၤသ့ၣ်နီၤ. နၢလီၤသးလီၤဒုးန့ၣ်န့ၣ် ထွံၣ်မံၤဖိတဆၢန့ၣ်နာ်က့လၢအဟးဒီဒူၣ်တဆၢနီၤ. ဆၢထၢၣ်ဝဲခံခီခီလၢကၠီအက့ၢ်အဂီၤန့ၣ် ပျိၢ်လဲက့ၤအသးဒ်သိးထွံၣ်မံၤဖးဒိၣ်တဒုန့ၣ်လီၤ နာ်က့အနီၢ်ဆံး. ဖးယီၤပှၤကွၢ်လီၤဒုး ပှၤတဲလၢထွံၣ်မံၤထွံၣ်မံၤတမ့ၢ်ထွံၣ်မံၤဘၣ် တၢ်တဆၢအံၤဒုးနီၤ ထွံၣ်ယူၤပှၤကိးဝဲ. တဘျီလီၤနၢဘၣ်ဖးယီၤပှၤလီၤဒုး က့ၤဖှိၣ်ဝဲလၢအဖးဒိၣ်တဒုန့ၣ်အိၣ်လီၤဒုး ဒ်သိးက့ၤတဲဝဲနီၤ. အကလုၢ်သီၣ်ဝဲဟုဟါဟုဟါဟုဟါ ဒ်သိးပှၤကညီတဲတၢ် နာ်က့ဖးယီၤပှၤနၢ်တပၢၢ်ဘၣ်. တဘျီလီၤဖးယီၤပှၤနာ်က့မ့ၢ်ဝဲလဲၣ်နီၤ. ပှၤကိးယၤလၢမိၤဆိဒီးတဲဝဲ, ဖးကၢ်ကိးယၤလၢမိၤဆိဖးဒိၣ်ဒီးတဲဝဲ. ပှၤတကိးနီတဂၤဘၣ် အိၣ်လီၤဖးကၢ်ကိးလီၤနီၤ, ဖးကၢ်ဒုးစဲးအီၤမးဟးဒီးဖးကၢ်န့ၣ်, ယကဲမိၤဆိဖးဒိၣ်ဒီး ယဘၣ်ထွဲဒီးပှၢ်ဒီး ယတဘၣ်ထွဲဒီးဒူသဝီဘၣ်ဒီး ယကဘၣ်အိၣ်ခူသူၣ်လၢဃိးထံထူၣ်အချၢခံဒုးတမ့ၢ်တၢ်လီၢ်ဘၣ် ဖးယီၤပှၤန့ၣ်ဆိကမိၣ်ဝဲ. တဘျီလီၤဒီးအဝဲထီၣ်ဝဲလၢဃိးထံထူၣ်ခံန့ၣ်, ထီၣ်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 တုၤလၢဃိးထံထူၣ်တြၢ်ပူၤနၤ, တၢ်ဃိးထံထူၣ်နၤအံၤဘၣ်ဒီးဃိးထံထူၣ်လၢပျၢၤန့ၣ်န့ၣ် ကဖးဒိၣ်ညါနီၤ, တဒ်သိးဃိးထံထူၣ်ခဲဘၣ်. ထီၣ်လၢတြၢ်ပူၤန့ၣ်နီၤ, ယပၢ်တဲဝဲဒၣ် ယမ့ၢ်ဘူၣ်တၢ်နာ်က့ ယကဘၣ်ဆှါယံၤနီၤ, ယကကိးပသူကိးထွံၣ်မံၤဒုးကိးတဘူၣ်ဘၣ်. တတၢၢ်န့ၣ် ဖးယီၤပှၤဘူၣ်ကကိးဝဲ, ထွံၣ်မံၤ ယအိၣ်လၢယဲၢ်, ဘူၣ်ကကိးဝဲအီၤနီၤ, တၢ်မ့ၢ်ယၤဝဲနီၣ်ထီၣ်လၢအပၢ်တၢ်ကတိၤမးနီၤ, နဒူနာ်က့ နကဘၣ်ဆှါယံၤ အပၢ်တဲအီၤ. တဘျီအဝဲတကိးလၢထွံၣ်မံၤတဆၢန့ၣ်ဘၣ်. တဘျီလီၤဒုး အဝဲတ့ၢ်လီၤဝဲကျိချံပှၤသၣ်ဘၣ်ဘၣ်ဒီး, ဒီးအဝဲဒုးတလိၤညီလၢၤဘၣ်, ထွံၣ်မံၤဖိတဝဲဒီး ယမ့ၢ်ခးနၤအံၤတလၢာ်နီတဘျီဘၣ်, ယကခးလၢဖးဒိၣ်တဒုလဲၣ်. အဝဲကနၣ်မ့ၢ်တၢ်အံၤလိၤကျိၤဧါနီၤ, ထွံၣ်မံၤဖးဒိၣ်တဒုခးမ့ၢ်တသံဘၣ်ဒုး ယၤဒုးယကဘၣ်တၢ်ကီဝဲ, တလိၣ်ဘၣ် ယဒိးအိၣ်ဒံးဆိကမိၣ်ဝဲ. အဃိန့ၣ် အဝဲတ့ၢ်လီၤဝဲကျိချံဘၣ်ဘၣ်ပာ်လီၤပသ့ၣ်ဝဲဘျါအ့ၣ်န့ၣ်နီၤ, တစှၤဘၣ်ပှဲၤကတံၢ်မးကျိဖးဒိၣ်တကျီန့ၣ်အပူၤဝဲ, ဂီၤလီၤဝဲန့ၣ်. ထွံၣ်မံၤတဝီန့ၣ် ဟဲက့ၤလီၤမၤသးနၢဘၣ်တၢ်လီၤ ဟးနၢဒၣ် နၢသ့ၣ်ကိၢ်နၢသ့ၣ်ကပၤ နၢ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 လီၤ. အနၢ်ကုန့ၣ် လိၤဂီၤဝဲလၢဖးယီၤပှၤအိၣ်ဒီဂီၢ်နၤ, ဒီးအဖးဒိၣ်တဒုန့ၣ်ယီၤ ဒီးအဖိတဒုန့ၣ်ယီၤ, လိၤဂီၤဝဲလီၤဒုး တဆ့ထီၣ်နၢ်ယါခီအဲၣ်ခီလီၤဒုး ဟဲဂီၤဝဲန့ၣ်. ဖးယီၤပှၤနာ်က့ဒုးဒၣ် ပှၤကညီနၤလီၤဂံၢ်ဘါယဲဒီး တချုးလၢဟဲဘၣ်တၢ်လီၢ်ဖဲဘၣ်န့ၣ် လဲၤခးဝဲတၢ်တဘျုးတီၤလံဒီးနီၤ. အဃိန့ၣ်ဒုး အဝဲဒၣ်ဆ့ၣ်လီၤဝဲလီၤလီၤ ထွံၣ်မံၤဖးဒိၣ်တဒုန့ၣ်န့ၣ်နီၤ ဆ့ၣ်ဝဲလၢအခိၣ်သၣ်ဃံ. ဘျီဒီးအဝဲက့ၤနီၣ်ဘၣ်က့ၤဝဲလၢဖးကၢ်န့ၣ်တဲအီၤနီၤ တဘၣ်ခးလၢအခိၣ်သၣ်ဃံတဂ့ၤနီၤ, တၢ်ခးန့ၣ် နဘၣ်ခးလၢ စုစ့ၣ်ခီၣ်ထံး အသနၢ်ပှၢ်လၢအစ့ၣ်တကပၤ. ဖးယီၤပှၤ ပညိၣ်ပျီက့ၤအကျိခိၣ်နၤ ဂီၤဝဲလၢထွံၣ်မံၤတဒုန့ၣ် အသနၢ်ပှၢ်လၢအစ့ၣ်တကပၤန့ၣ်နီၤ. ဖဲလီၤကယါဝဲလီၤ ဆိကမိၣ်ဝဲဒုး တကၠိၢ်ဖိလီၤဒုး ထွံၣ်မံၤဖိတဂီၢ်န့ၣ် ဂုၤက့ၤမးလီၢ်ခံလၢကၠီ မၤသးဒ်သိးအသွံၣ်က့ၤအမဲာ်ဒ်သိးအပျံၤတၢ်ကိးက့ၤ ဒ်သိးထွံၣ်ပျံၤတၢ်ထွံၣ်ကအံၣ်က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 ံၣ်ယဲနီၤ. ဘျီဒုးထွံၣ်မံၤဖးဒိၣ်တဒုနာ်က့ ပက့ၤယၤမဲာ်လီၤဂုၤက့ၤလီၢ်ခံနီၤ. ဖးယီၤပှၤဆိကမိၣ်မ့ၢ်ဘၣ်လဲၣ်နီၤ ထွံၣ်မံၤတဂီၢ်မ့ၢ်အပျံၤပသ့ၣ်မးတၢ်ယဲနီၤ မ့ၢ်အဘၣ်က့ၤမနုၤလီၤ. တဘျီလီၤဒုးဖးယီၤပှၤတီတၢ်တဘၣ်နီတမံၤဘၣ်နီၤ. တဘျီလီၤဖးယီၤပှၤကွၢ်ထီၣ်ကွၢ်လီၤဒီး ထွံၣ်မံၤတဂီၢ်ဒီးမ့ၢ်အပျံၤကျိဧါ လီၤဂာ်တထံၣ်ယၤဒီးအကဲၤစံၣ်ဂီၤမးလၢကၠီ ဒီးဖးယီၤပှၤတီတဘၣ် ဒီးဖးယီၤပှၤကွၢ်ထီၣ်ကွၢ်လီၤတၢ်နီၤ. ကွၢ်ထီၣ်ကွၢ်လီၤ ကွၢ်ထီၣ်ကွၢ်လီၤလီၤဒီး တၢ်တလီၤတိၢ်တလီၤဆီနီတမံၤဘၣ်နီၤ. ပဖဲန့ၣ်န့ၣ် ဃိးထံလၢအအိၣ်ဝဲလၢအခံကအိၣ်န့ၣ် အတၢ်လီၤက့ၣ်ဒ်သိးတၢ်လီၤတကူၣ်လီၤနီၤ. အတၢ်လီၤက့ၣ်မး လီၤဒီးဖးယီၤပှၤဖုလီၤယံလီၤနၤ. ထံကီၢ်ကလီၤကၢ်ဟီဒီး အဝဲဖုလီၤမးလၢကရီကနၤကွၢ်ထီၣ်ဝဲနီၤ. ဖးယီၤပှၤဆိကမိၣ်လၢဃိးထံတမ့ၢ်ဃိးထံဝဲလဲၣ်နီၤ, တၢ်ဖးဒိၣ်တဒုမံနီၤ ပသ့မးလၢ ဟီၣ်ခိၣ်လိၤလၢ တ့ၢ်လၢအူဝဲလၢအူကျါဒီး ထွံၣ်မံတဂီၢ်ဟဲဒီးထံၣ်ဝဲဒီးပျံၤဝဲဒီးစံၣ်က့ၤစံၣ်ဝဲဒီးနီၤ. ကဲဝဲဒၣ်ဃိးထံထူၣ်တထူၣ်န့ၣ် တၢ်ဖးဒိၣ်တဒုန့ၣ် အခီၣ်ညါဟဲနီၤ, အခီၣ်ညါလီၤ, အခီၣ်ညါနီၢ်ဆါလီၤ. ဒ်သိးလၢအမံနီၤလီၤဒုဒီး အခီၣ်ညါဒုန့ၣ် ဆၢထၢၣ်ဝဲဒ်သိးဃိးထံအထူၣ်န့ၣ်နီၤ, ဒီးအခီၣ်ဒ့တခီဒုမ့ၢ်အိၣ်က့ၤဖဲလဲၣ်နီၤ. တဘျီလီၤဒု ဖးယီၤပာ်ကွၢ်ထံလီၤ တမ့ၢ်လၢဃိးထံထူၣ်ဒီးနီၤ, တၢ်ဖးဒိၣ်တဒုအခီၣ်ညါတခီဒုဒီး တပြံတၢ်တၢ်နးဘၣ် တၢ်ဃိန့ၣ် ထွံၣ်မံၤဝံနါတဆၢန့ၣ်န့ၣ် ထွံၣ်မံၤယူၤတဆၢနီၤ, က့ၤစံၣ်မးတဒုတဒုတဒု စံၣ်ကအံၣ်စံၣ်ကအဲလၢကၠီဒီး တၢ်ဖးဒိၣ်တဒုဒုလၢဖးယီၤပှၤဂီၢ်ဒု တၢ်ကိၢ်တၢ်ဂီၤတအိၣ်ဘၣ်, မ့ၢ်ဂ့ၢ်ဒ်လဲၣ်န့ၣ် အတထံၣ်ဖးယီၤပှၤဘၣ်, ဖးယီၤပှၤနီၢ်ဆံးလီၤဒီး ပှၤကညီလီၤဒီး တၢ်ဖးယီၤပှၤထီၣ်လၢအခီၣ်လိၤမးတကျၢၤဘၣ်နီၤ. နာ်က့တၢ်ဖးဒိၣ်တဒုအီၤဒုန့ၣ် ကတီၢ်ဘၣ်လၢကဘၣ်ထီၣ်ဟးဃုအီၣ်ဆၣ်သ့နီၤ. ဖဲန့ၣ်တဘျီဒု ဖးယီၤပှၤတဲဒၣ် တၢ်အံၤဒု ပှၤတဟဲတတုၤဘၣ်ဒီး ပှၤတဲဝဲဒု ပှၤတဲဝဲဒု ဘၣ်ဒုဘၣ်နၤတဘၣ်ခဲလၢာ်ဘၣ်နီၤ. ပှၤတဲဝဲဒၣ်ထွံၣ်မံၤတမ့ၢ်ထွံၣ်မံၤဘၣ် ထွံၣ်ယူၤ, ဟးပသ့ၣ်မးဒီးပှၤဒိးတကးဖးဒိၣ်ထွံၣ်မံၤဖးဒိၣ်လၢအကျါတဒုနီၤ. ဒီးပှၤတဲဝဲဒၣ် ဘီၣ်တိၢ်ကဆီန့ၣ် မ့ၢ်တၢ်ဒိၣ်တၢ်ထီလၢအမၤဒၢၣ်ပှၤကညီမ့ၢ်ဝဲလဲၣ်နီၤ. တၢ်ဖးဒိၣ်လၢသးထီၣ်လၢအခီၣ်ဒ့လိၤ ခီၣ်ညါခိၣ်လိၤတဒုဒုဒၣ် တဘၣ်ဃးဒီးဘီၣ်တိၢ်ကဆီဝဲလဲၣ်နီၤ. တဘျီလီၤဒီး ဖးယီၤပှၤကွၢ်ဝဲတၢ်ဖးဒိၣ်ဒုလီၤဒု တၢ်ဖးဒိၣ်ဒုနီၤ ဂဲၤထီၣ်လီၤဒု ကိးပသူပသ့ၣ်ဝဲတထံၣ်နီၤ. ကိးပသူဝဲန့ၣ် ထွံၣ်မံၤတဆၢန့ၣ် က့ၤအူယူၤက့ၤပသ့ၣ်လၢကစၢၢ်လၢ အချၢနွံလူန့ၣ်နီၤ က့ၤစံၣ်ချ့မး ထွံၣ်မံၤတဂီၢ်န့ၣ် ပျံၤတၢ်န့ၣ်ချ့မး. တၢ်ပှၤတဲပှၤပျံၤတၢ်ယါပှၤစံၣ်ချ့, ဖးယီၤပှၤဒုတပျံၤဘၣ်နီၤ. ဖးယီၤပှၤတဲယါလဲၣ်နီၤ တၢ်ကိးပသူလီၤ. ပှၤတၢ်ဖးဒိၣ်တဒုဒု မၤတၢ်အံၤဒုကံၢ်နူာ်ကံၢ်နၣ်ရၣ်, ယမ့ၢ်ပာ်မူဒံးအီၤဒု လၢခံဒု ကကိးဒု ယမံတန့ၢ်ဂဲၤတန့ၢ်ဘၣ်မုၢ်နၤခီဒု, ယကဘၣ်ယါအီၤနၤ အဝဲဆိကမိၣ်ယါန့ၣ်. ခံဒုတထံၣ်အီၤဒု ဒ်သိးအပၢ်တဲဝဲန့ၣ်နီၤ, နမ့ၢ်မိၣ်သးဟံးဃာ်မိၤဆိအမံၤ နမ့ၢ်မိၣ်သးကဲမိၤဆိလၢအစဲးနီၣ်မိၤဆိဖးဒိၣ်ဒု, နမ့ၢ်တိၢ်တၢ်ဒု နကဘၣ်မၤနီၤ. တၢ်အိၣ်လၢကျဲပူၤဒု နကဘၣ်မၤပျီ, တၢ်တဘၣ်ဘၣ်ဒု နကဘၣ်မၤဘၣ်နီၤ. အဃိန့ၣ် ဖးယီၤပှၤန့ၣ်တဲဝဲ ဆိကမိၣ်ဝဲနီၤ, တၢ်ဖးဒိၣ်ဒုဒု ယကယါအီၤ, ယယါနၢၤဂ့ၤတနၢၤ ယကယါ, ယယါမ့ၢ်နၢၤဒု ထွံၣ်တဂီၢ်န့ၣ်ကလူၤလီၤ. မ့ၢ်ဂ့ၢ်ဒ်လဲၣ်န့ၣ်, ထွံၣ်တဂီၢ်န့ၣ်သ့ၣ်ဟဲမၤတံာ်တာ်ယၤဒီး ယကထီၣ်လၢသ့ၣ်ခံ ယကထီၣ်ဘုးအီၣ်ဒိကိန့ၣ်, ဒိကိအိၣ်ယူၤလံန့ၣ်. တဘျီလီၤဒု ဒိကိတဘ့ၣ်န့ၣ်နာ်က့နီၤ, ဘၣ်ဒီးလဲၤမံဝဲလဲၤဒံၣ်ဝဲအပိၢ်န့ၣ် လဲၤဒံၣ်ဝဲလၢတၢ်ဖးဒိၣ်ဒုန့ၣ် အခီၣ်တရၢ်ကဆူးအံၤလီၤနီၤ. ဖးယီၤပှၤဆိကမိၣ်လၢဃိးထံခိၣ်ဒံၣ်ဧါ. တဘျီန့ၣ်န့ၣ် တၢ်ဖးဒိၣ်ဒုန့ၣ်န့ၣ် အိၣ်ဝဲလၢဟီၣ်ခိၣ်လိၤဖဲန့ၣ် ဘၣ်ဒီးကန့ၢ်အနံၣ်လၢအဆံလံဧါသ့နီၤ အဂဲၤထီၣ်ဝဲန့ၣ်, မ့ၢ်ပျံၤမုၢ်ကၤတၢ်ကျါချၢၣ်ထူၣ်န့ၣ် အိၣ်ပှဲၤအလိၤန့ၣ်နီၤ, သ့ၣ်ပှၢ်ဝၣ်ပှၢ်ဂဲၤထီၣ်ဝဲန့ၣ် ကစၢၢ်လၢ်လၢ်ဒီတဖျၢၣ်နီၤ. ဖးယီၤပှၤဒုပျ့ၤဝဲခီဝဲတၢ်ဖးဒိၣ်တဒုန့ၣ် အခီၣ်အလိၤပျံၤမုၢ်လီၤစဲးတဘိတဘိဆၢနီၤ, ပျ့ၤဝဲလီၤဒုန့ၣ်ထီၣ်ဝဲလီၤ. ထီၣ်ဝဲန့ၣ် ထီၣ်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 ပှၢ်, တဲဒၣ်ပိၢ်န့ၣ် ထီၣ်ထီၣ်ထီၣ်မုၢ်ဝါယၤနီၤ ထီၣ်ဝဲဒီတနၤန့ၣ် ပီၣ်တုၤလီၤဝဲတၢ်ဖးဒိၣ်ဒုန့ၣ် အခီၣ်ကၢၢ်လၢ်လီၤ. ပအိၣ်ဝဲတၢ်တဒုဒုဒိၣ်ထဲလဲၣ်ဒု ပတဲတဘၣ်လၢၤဘၣ်နီၤ. ဖဲန့ၣ်ဖးယီၤပှၤတဲဒၣ် ပှၢ်တၢ်တဒုယထီၣ်နၤဒီတနၤလံတုၤဖဲနခီၣ်ကၢၢ်လၢ်လီၤ, ယတမၤလၢာ်ယဆၢကတီၢ်လၢယကထီၣ်နၤလၢၤဘၣ်. ဖးယီၤပှၤထုးထီၣ်ဝဲဒီသိးဆါတဘ့ၣ်ဃီလၢ ဖးကၢ်ဟ့ၣ်လီၤန့ၣ်နီၤ, ပယူၤထီၣ်ဟးစုဘၣ်ဘၣ်န့ၣ်န့ၣ် ဆဲးဃီၤဝဲတၢ်ဖးဒိၣ်ဒုန့ၣ် အခီၣ်ကၢၢ်လၢ်အထူၣ်န့ၣ်နီၤ, ကၠီဒီး ဖှဲးတရိၤဝဲန့ၣ်နီၤ, စံၣ်ဖှဲးတရိၤဝဲတၢ်ဖးဒိၣ်အခီၣ်ကၢၢ်လၢ်ဒီတခီန့ၣ်နီၤ. တၢ်ဖးဒိၣ်ဒုန့ၣ်နာ်က့ ကိးပသူဒုန့ၣ် လီၤဃံၤဝဲတုာ်နီၤ, အခီၣ်ဒ့တခီန့ၣ် ပှၤဖှဲးတၢ်လၢအဆၢယါန့ၣ်နီၤ. တၢ်ဖးဒိၣ်ဒုန့ၣ် အခီၣ်ဒ့ဒုဘၣ်ဒီးတကျၢၤလၢၤဘၣ် ဆၢထၢၣ်ဝဲ, တဘျီန့ၣ် တဖးယီၤပှၤတဲဒၣ်, တဘျီအံၤဒု သးလူၤနကိာ်ယုၢ်ဘိလဲၣ်, သးလူၤနကိာ်ယုၢ်ဘိလီၤ, ဝဲဒု သးဖီၣ်နကိာ်ယုၢ်ဘိဘိကတုၤလံ. တၢ်ဖးဒိၣ်ဆ့ၣ်နီၤလၢ အဝဲ ဒုးထီၣ်လံဒီး ဖးယီၤပှၤ လဲၤကဒီးပျံၤမုၢ်တဘိ, ဘျီဒုထီၣ်ကဒီးလၢပျံၤမုၢ်လိၤန့ၣ်, ထီၣ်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 တုၤလၢတၢ်ဖးဒိၣ်ဒုန့ၣ်အိၣ်လီၤဒု ဖးယီၤပှၤတုၤဝဲလၢအကိာ်ယုၢ်ကနံခီၣ်ထံးန့ၣ်, ဖးယီၤပှၤဖှဲးဝဲကိာ်ယုၢ်ကနံန့ၣ်နီၤ, တၢ်ဖးဒိၣ်ဒုန့ၣ်ဒု ဖးယီၤပှၤဖှဲးလီၤတၢ်ဒု မၤသးဒ်သိးပစိၤဟဲအ့ၣ်အီၤတၢ်ကန့ၣ်လီၤ. ဝးလီၤဝဲန့ၣ် ဖးယီၤပှၤပျဲၢ်သးလဲၤလိၤနီၤ, ဝးလီၤဝဲစုမဲာ်တဘ့ၣ်တဘ့ၣ်န့ၣ် မ့ၢ်ဘၣ်ဖးယီၤပှၤဒု ဖးယီၤပှၤဘျဲးလၢာ်ကၠီ, တဘျီလီၤဒု ဖးယီၤပှၤဖှဲးဝဲကိာ်ယုၢ်ကနံ ဖှဲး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 လီၤဒု ဟိထီၣ်လံနီၤ. ဒီးဖးယီၤပှၤဂီၤနုာ်ဝဲကျိတခိၣ်န့ၣ် ခးပသ့ၣ်ဝဲဒ်န့ၣ် တၢ်ဖးဒိၣ်ဒုန့ၣ် ကိးပသူ အကိာ်ယုၢ်န့ၣ် ထီၣ်ဒၣ်သွံၣ်လဲၤလဲၤဒီး လီၤဃံၤသံဝဲန့ၣ်နီၤ. တဘျီလီၤဒု ဖးယီၤပှၤတဲ နကံၤနၢ်သံနအိၣ်လၢပှၢ်ပူၤဒီး နအိၣ်တၢ်နတၢ်တသ့တဲဝဲ. တဘျီလီၤဒီးဖးယီၤပှၤစံၣ်လီၤဖဲန့ၣ်နီၤ, ဖးယီၤပှၤန့ၣ်မ့ၢ်မိၤဆိလၢအစဲးနီၣ်လီၤနာ်က့ပှၤအံၤန့ၣ် အတၢ်ပာ်ကဲပှၢ်တဒုစှၤတကဲးနီၤ, မ့ၢ်ဂ့ၤဒ်လဲၣ်န့ၣ် ပှၤအံၤန့ၣ် စံးတၢ်ကတိၤတၢ်န့ၣ်နီၤ, ဘၣ်ယၤန့ၣ်တဲယၤန့ၣ် ဘူၣ်ယၤန့ၣ်တဲယၤန့ၣ်လီၤ. အဃိန့ၣ်ဒီး တၢ်တဲဝဲလၢအဝဲဆဲး လူၤဝဲဒၣ်လၢထွံၣ်မံၤတကပၤန့ၣ်လီၤနီၤ, မၤမၤဝဲဒၣ်ဖးဒိၣ်တဒုအံၤန့ၣ် တံာ်တာ်ဝဲလၢအနွံမးန့ၣ်နီၤ မၤဝဲန့ၣ်နီၤ, တၢ်ထဲအတရံးဝဲဒၣ်ခီၣ်ကၢၢ်လၢ်ဒီး ထီၣ်တရံးဝဲဒၣ်ကီၢ်ယုၢ်ဘိ, ကူးတရံးဝဲကီၢ်ယုၢ်ကနံၤန့ၣ် တံာ်တာ်လၢတသီခံသီလံနီၤ, အဃိန့ၣ် ထီၣ်ဘးတနွံဘျဲၣ်ဘျဲၣ်လီၤဒီး ဖးယီၤပှၤန့ၣ် ပျးကၠိၣ်ဝဲထွံၣ်မံၤ 100 န့ၣ်အခံန့ၣ်, ထွံၣ်မံၤစ့န့ၣ်ဒုးအဒုဒိၣ်ကယၤဘျဲၣ်န့ၣ် ယတဲသုနီၤ, အဒု 40 50 ဒီးဟးဒီးဖးဒိၣ်တဒုန့ၣ် ဖးယီၤပှၤဒွးဒုး, ထွံၣ်မံၤတဂီၢ်ဒုး ယကဘၣ်မၤတလိၣ်လိၣ်နီၤ, ယမ့ၢ်ခးတဒုတဒုဒုး ယကျိချံပှၤသၣ်ဒုး တနံၣ်ဂီၢ်တတူၢ်လၢၤဘၣ်, ယကဘၣ်မၤတလိၣ်လိၣ်လီၤ နယလူၤဝဲလီၤ. တဘျီလီၤဒီး ဖးယီၤပှၤလူၤဝဲန့ၣ်နီၤ, လူၤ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 ဝဲထွံၣ်မံၤတဂီၢ်လီၤဒုး, တၢ်တဲဝဲတုၤဝဲဒီး လ့ကအိတတီၤနီၤ, လ့ကအိတမ့ၢ်လၢလ့ပူၤယဲဘၣ် လ့ကကီၤမကီၤတတီၤနီၤ, အဃိန့ၣ်ဒီး ဖးယီၤပှၤဆိကမိၣ်ဒုး တၢ်ကမံအိၣ်ဘှံးမံအိၣ်သါညီဖဲတဘျီယဲနီၤ, ထွံၣ်မံၤဂီၢ်အံၤဒုး ကဘၣ်တိၢ်တသးနၤဟီ, တၢ်တၢ်လဲၤဝဲဒုး တၢ်တၢ်တိာ်လၢတၢ်ကဘၣ်မၤပျီမၤရှဲမၤလ့ၤက့ၤ တၢ်တဂ့ၤတၢ်တဝါတၢ်သံၣ်သူမီၤကျါဒီးနီၤ, အဃိန့ၣ်ဒီး အဝဲဒၣ်မံအိၣ်ဘှံးဝဲဖဲန့ၣ်နီၤ မံအိၣ်ဘှံး မံအိၣ်ဘှံး မံအိၣ်ဘှံးလီၤဒုး အဝဲပာ်လီၤဝဲကျိဖဲအကပၤန့ၣ်နီၤ, တဘျီလီၤဒုး ဖးယီၤပှၤန့ၣ်မံလီၤဒုးဒီး ပူၣ်လီၤတမ့ၢ်အူနီၤ, တၢ်လၢမိၤဆိဟးလၢပှၢ်ပူၤယါန့ၣ်, ဖးယီၤပှၤန့ၣ် ကဒုးတၢ်မူတူၢ်မူတူၢ်နီၤ, ထွံၣ်မံၤထွံၣ်ယူၤတဂီၢ်အံၤဒုး ယမ့ၢ်ချုးအီၤဒုး ယကမၤဃးဃ့တဲဝဲ, ယကအီၣ်ဒိကအိၣ်တဘ့ၣ်ဒီး အဝဲ မၤစံၣ်က့ၤယတၢ်ယဲအံၤ, ဖးယီၤပှၤဘီဃီဝဲသ့ၣ်ဒ့ဝၣ်ဒ့ဃ့ဒီး ပူၣ်လီၤဝဲဒီး သ့ၣ်မုၢ်ကျၢၢ်ဖးဒိၣ်ခိၣ်ဆၢဖဲန့ၣ်တလိၣ်နီၤ, တၢ်သ့ၣ်ကၢ်ဝၣ်ကၢ်ဒီဒူၣ်လီၤပှၢ်ပူၤ ကန့ၣ်, သ့ၣ်ဒ့ဝၣ်ဒ့ဒုးကွၢ်လၢနဆိၣ်ကဲၤလၢာ်န့ၣ်, ပူၣ်လီၤဝဲဃဲဃဲလီၤဒုးဒီးတၢ်ကဲၤထီၣ်, ဘျီဝဲအိၣ်နီၤ အဝဲအိၣ်န့ၣ်ဆိခိၣ်ယဲန့ၣ်နီၤ, ဒီးကျိခိၣ်နီၤဒုးတဖီၣ်ဃာ်ဘၣ် ပာ်ဝဲဖဲအကပၤဖဲန့ၣ် ပူၣ်လီၤ, ပာ်လီၤဝဲဖဲဖဲဒၣ် သ့ၣ်ထူၣ်ခီၣ်ထံးပာ်ကနံၤဝဲဒီးသ့ၣ်ယဲန့ၣ်, လီၤဒီးအဝဲမၤလီၢ်မၤကျဲဝံၤလဲၣ် ပှၤအံၤဒုး, ဒီးအဝဲဒုး, မံလၢသ့ၣ်ခံဒုးတၢ်ဂၢၢ်နၤဧၢနီၤ, တၢ်ခုတစဲးတစဲးအံၤနီၤ အလဲၤတၢ်ပိၢ်န့ၣ်, ကဘၣ်လၢ 6 လါဘဲးလါဘဲ 10 လံ, အဃိန့ၣ်ဒီး အဝဲဒွးဒုး မံသ့ၣ်ခံဂ့ၤ မံသ့ၣ်ခီၣ်ထံးဂ့ၤဒုး, တလိၣ်ဘၣ် တၢ်မ့ၢ်ယၤမ့မ့ၢ်လၢဖါစၢ်မ့ၢ်ပၣ်ဒုး ဖါစၢ်မၢအမံလၢသ့ၣ်ခံနီၤ ဖါစၢ်တဲအီၤလၢတၢ်လၢမိၤဆိန့ၣ်, တဘၣ်တၢ်ကြီတၢ်ဘၣ်မးနီၤ, ပှၤဒိၣ်ဂ့ၤ ပှၤဆံးဂ့ၤ ပဒူဂ့ၤ ပကိာ်ဂ့ၤ ပဘၣ်မံလၢသ့ၣ်ခံမး, သ့ၣ်ခီၣ်ထံးန့ၣ်တၢ်မၤဝဲန့ၣ်ညီ, ဒီးအဝဲနီၣ်ထီၣ်က့ၤဖါစၢ်တၢ်ကတိၤလီၤ ဒွးက့ၤထီၣ်မံသ့ၣ်ခံ, နာ်က့တချုးက့ၤထီၣ်ဘၣ်န့ၣ် တချုးလၢ အမံအနၢ်လီၤဂ့ၤဂ့ၤဒံးဘၣ်န့ၣ် အဝဲကဆိးဆိမ့ၣ်အူတကၠိ, ဒီးမုၢ်ဟါတဂ့ၤတယံာ်ဘၣ်နီၤ, အဝဲဆိကမိၣ်တၢ်န့ၣ်ဒီး မုၢ်ဟါလီၤကယီကယီဒီး အဝဲတၢ်မံထီၣ်နီၤ, တၢ်တဘျုးနၤလံတမံဘၣ် ထဲဂဲၤဒီးတၢ်ဖးဒိၣ်ဂီၤကံတဒုန့ၣ်န့ၣ်, လၢအဝဲမံနၢ်လီၤယုာ်ယုာ်နီၤ, အဲၣ်ဒိးမံထီၣ်ကဲကဲလံ, ဖဲန့ၣ်န့ၣ် အဝဲကွၢ်ဝဲအကျိခိၣ်န့ၣ် အကျိခိၣ်န့ၣ်ကလဲၣ်နီၤ, အကျိခိၣ်ဒီး အတၢ်ဆၢဒီး ဘီဘျၢထီၣ်မၤသးဒီတခိၣ်, မၤသးဒ်သိးလၢပှၤဟဲ ဝံၢ်ဘျၢထီၣ်ဘၣ်ဒီးအကျိတခိၣ်န့ၣ် ပာ်ကနံၤဝဲလၢသ့ၣ်ခီၣ်ထံးဒီး အတၢ်ဘျၢထီၣ်မၤဒီတခိၣ်နီၤ, ဖဲန့ၣ်န့ၣ် ဖးယီၤပှၤဖုယံာ်လီၤဒီး လီၤဂာ်လၢပှၤဟဲဝံၢ်ကဆၢထၢၣ်ဘၣ်ဒီးနီၤ အတၢ်ဆၢထၢၣ်မၤလိၤလိၤ ဖးယီၤပှၤတထံၣ်တၢ်နီတမံၤဒီး လၢဖးယီၤပှၤလဲၤတဖိဝဲလၢအကျိလီၤယူၤက့ၤဝဲနီၤ, ယူၤဝဲလီၤလီၤဂာ်လၢပှၤယူၤဝဲဒၣ်တဂၤအံၤနီၤ အကျိခိၣ်န့ၣ်, လီၤယူၤဝဲန့ၣ်, လီၤလီၤဂာ်ပှၤယူၤဝဲဒၣ်ယဲလၢန့ၣ်တကပၤန့ၣ်, လီၤဝဲယူၤ လီၤဂာ်ပှၤယူၤယဲ ဝဲယူၤလီၤဂာ်ပှၤယူၤယဲနီၤ ဝဲဖးယီၤပှၤန့ၣ်နီၤ, အတပျံၤတၢ်ဘၣ် ခိၣ်တကဖီဘၣ်, ယူၤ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 လီၤဖးယီၤပှၤ ခးပိာ်ဂီၤမးကျိန့ၣ် ပိာ်ဒီးနီၤ တၢ်ကလုၢ်သီၣ်ဒီးမၤဒ်သိးပှၤမုၢ်ဘၣ်ကိးဃါထီၣ်တၢ်ကိးပသူန့ၣ်နီၤ. တဘျီလီၤဒုး ဖးယီၤပှၤန့ၣ် ပူဒိၣ်ထီၣ်မ့ၣ်အူလီၤဒုး, မ့မ့ၢ်လၢဒဲဖိကၠီၤဒုးတ့ထီၣ်ပာ်ဝံၤလံနီၤ လၢကမံအဂီၢ်န့ၣ်, အလီၢ်အကျဲန့ၣ်မၤပာ်ဝဲလံမးနီၤ လၢကမံအဂီၢ်န့ၣ်မး, ဒဲဖိကၠီၤဒုးတမ့ၢ်ဘၣ်, သ့ၣ်ဒ့ဝၣ်ဒ့လၢကမံအဂီၢ်န့ၣ် ထီၣ်ပကွၢ်ပာ်ဝံၤလံဒၣ်. အဝဲက့ၤထီၣ်ကရီလၢသ့ၣ်ခံန့ၣ်, ထီၣ်ကရီလၢသ့ၣ်ခံလီၤဒုး, မၤဝဲတဘၣ်နီတစိၤ, တထံၣ်ဝဲအမိၢ်လံၤမိၢ်ပှၢ်နီၤ တၢ်ဟဲဝံၢ်ဂီၤဆၢထၢၣ်ကျိတခါ, အဝဲသ့ၣ်ညါဝဲလံကျိတခိၣ်ဒုးတပာ်လီၤကြီလၢၤဘၣ် တဘျီညါဒုး မ့ၢ်ပာ်လီၤကြီဒုး တၢ်ကဟဲပျ့ၤအါဒၣ်ဒီး, အကျိမ့ၢ်တအိၣ်ဘၣ်ဒုးလၢအဂီၢ်ဒုးနာ်ဝဲသ့ၣ်နီၤ တၢ်ကမၤဒၢၣ်အီၤန့ၣ်ဧါ. တဘျီလီၤဒုး ဖးယီၤပှၤန့ၣ်အိၣ်ဝဲလီၤဒုး အဝဲကွၢ်လီၤဝဲသ့ၣ်ခီၣ်ထံးနီၤ, ကွၢ်လၢသ့ၣ်ခီၣ်ထံးလီၤဒုး, တထံၣ်တၢ်နီတမံၤဘၣ်နၤ, ဖ ဖဲလီၢ်လီၤဂာ်လၢမ့ၣ်အူခံလၢအပူၣ်လီၤတပူၣ်န့ၣ်နီၤ, အတၢ်အခံန့ၣ် အိၣ်ယံၤထီၣ်မးတကျီဝံၤတကျီ, ဒ်သိးပှၤထုးယံၤထီၣ်ဝဲနီၤ, ပှၤထုးဒ်သိးအကလီၤပံာ်အဂီၢ်မး, ယံၤထီၣ်ဝဲတကျီ, တကျီ, တကျီ, ဖးယီၤပှၤကွၢ်လီၤဝဲယါနီၣ် တပျံၤတၢ်ဘၣ်နၤပှၤအံၤ, ဒူအံၤမး ဖးယီၤပှၤအံၤ, ဒီးမ့ၣ်အူခံဂၤဒီး ယံၤထီၣ်မးတကျီဝံၤတကျီ, တကျီဝံၤတကျီ, ဒ်သိးလၢပှၤထုးပြးမ့ၣ်အူခံန့ၣ်လီၤဘၣ်တဲဝဲ, တဘျီလီၤဒီးအိၣ်တ့ၢ်တကျီလီၤ, အိၣ်တ့ၢ်တကျီလီၤ မ့ၢ်ထုးယံၤထီၣ်ဒီးမ့ၣ်အူဒုးကဲတန့ၢ်လၢၤဘၣ်, တၢ်မ့ၣ်အူခံန့ၣ် အအိၣ်ဘူးဒီးမ့ၣ်အူပူၣ်ဖးဒိၣ်န့ၣ် အိၣ်တ့ၢ်တကျီလဲၣ်, ဖးယီၤပှၤကွၢ်တၢ်တကျီဒုးကဟူးထီၣ်ဆံးလဲၣ်, ဖးယီၤပှၤခးလီၤပသ့ၣ်မးဖဲမ့ၣ်အူခံဟူးတၢ်လီၢ်န့ၣ်နီၤ တၢ်မုၢ်ပှၢ်န့ၣ် ကိးထီၣ်ဒီးထံၣ်န့ၣ်နီၤ, ကိးထီၣ်ညါန့ၣ် အဲၣ်လီၤကဟုလီၤကညီၢ်နီၤ ကံၣ်တၢ်ရ့အဲၣ်ပှၢ်န့ၣ်နီၤ, တဘျီလီၤဒီးဖးယီၤပှၤဒုးတၢ်ဘၣ်အီၤပှၢ်လံနီၤ, တဘျီဝဲအိၣ်လီၤ, အိၣ်လီၤဒီးမ့ၣ်အူလီၤပံာ်လီၤဒီးလၢကပီၤဝဲနီၤ, တဘျီလီၤဒီးဖးယီၤပှၤဒုးသ့ၣ်ညါဝဲလံနီၤ, မ့ၣ်အူမ့ၢ်ပံာ်ဒုး တၢ်ဝံတၢ်နါတၢ်ယူၤတၢ်ပျဲၤသ့ၣ်ဒုး လၢအဂီၢ်ဒီးအစိကမီၤဒုးဆူၣ်လီၤ, အဝဲသ့ၣ်ဒုးမၤပှၤန့ၢ်ညီ, အဃိန့ၣ်ဖးယီၤပှၤန့ၣ် ကမၤလဲၣ်နီၤ, အဝဲကွၢ်တၢ်မၤတဘၣ်လၢၤနီတလိၣ်ဘၣ်, အဃိန့ၣ်န့ၣ် အဝဲဘီးန့ၢ်ဝဲသ့ၣ်ဒ့ လၢသ့ၣ်ခံန့ၣ်နီၤ, ဘီးန့ၢ်ဝဲကျဲ လီၤဒုးတ့ၢ်လီၤဝဲန့ၣ်, တ့ၢ်လီၤဝဲလၢမ့ၣ်အူအ့ၣ်ကျါန့ၣ်နီၤ ဘီ, အတၢ်န့ၣ်တ့ၢ်လီၤတၢ်န့ၣ် အတၢ်လိၤကျိၤက့နီၤ ဒီးအတၢ်ကဲထီၣ်ကဒါ, လီၤဘီးန့ၢ်ကဒီးဝဲတဒ့, ကွံာ်လီၤဝဲကဒီးလီၤဒုး တ့ၢ်ဒ့ဒ်န့ၣ်လီၤတလိၤလၢၤဒီး လီၤဂာ်လၢဘၣ်ဖီၣ်တၢ်ဝဲအတၢ်လၢကျဲအီၤဒီး, တဘျီန့ၣ်ဖးယီၤအတၢ်လီၤတကုာ်လီၤ, လီၤသ့ၣ်ဒ့ဒ်န့ၣ်ဖျိက့ၤလၢတၢ်ကပၤန့ၣ်, ဖးယီၤပှၤသ့ၣ်ညါဝဲလံနီၤ တၢ်လီၢ်တတီၤအံၤဒုးဆူၣ်မးလီၤ, တၢ်အဝဲလဲၤမံန့ၣ်ဘူးဒီးလ့ကၢၢ်ကီးလၢလ့ပကၢၢ်တတီၤန့ၣ်ဧါ အဃိန့ၣ်ဖးယီၤပှၤသ့ၣ်ညါဝဲလံ, တၢ်လီၢ်ဝဲဒုးမုၢ်ကဝါန့ၢ်ယၤ တဝါန့ၢ်ယၤဒုးတီၢ်တဘၣ်ဘၣ် နာ်က့ဒုးဖဲယမူဒံးဒုးယကယၤလီၤတဲဝဲ, တဘျီလီၤဒုး သ့ၣ်ညါဝဲတခါအံၤလၢတၢ်တဒုဒုးအယူၤသ့, ထီၣ်လၢကလံၤကျါမးသ့ဒံး ဒ်အဝဲတ့ၢ်လီၤ, ဒ်လၢသ့ၣ်မုၣ်ဒ့န့ၣ် အတၢ်တီၢ်ဖျီက့ၤအတၢ်ဒ်ဧါ, တဘျီလီၤလၢသ့ၣ်မုၣ်ဒ့လၢတၢ်ခီၣ်ထံးတဒ့ နာ်က့ကဲထီၣ်ကဲထီၣ်ဒီးကဲထီၣ်လၢအလၣ်န့ၣ်လၢာ်လံ, တကဲလၢၤဒိၣ်ဒိၣ်ဘၣ်, တဘျီလီၤဒုးဖးယီၤပှၤဘီဒီးတဒ့န့ၣ်, ဘီဒီးလီၤတ့ၢ်လီၤဒီးလီၤဒုး, အတၢ်တီၢ်ဖျီက့ၤအတၢ်န့ၣ် တမ့ၢ်လၢၤလၢဒ်သိးမုၢ်ကလၢကလံၤတၢ်ဖးဖီဘၣ်, အတၢ်တီၢ်ဖျီက့ၤအတၢ်တတီၤအမဲာ်ညါဖဲတ့ၢ်လီၤလီၤ, အဝဲသ့ၣ်ညါဝဲလၢတၢ်ဟဲတုၤလၢအအိၣ်လံနီၤ အဝဲမၤတဘၣ်နီတကၠိ, အဝဲဂီၤလီၤဝဲကျိန့ၣ်, ဂီၤလီၤကျိဒီးတၢ်ဟဲလၢလီၢ်ခံဘၣ် တၢ်ဖီဂီၤဝဲဒၣ်အမဲာ်န့ၣ်နီၤ, ဖးယီၤပှၤအမဲာ်သၣ်လၢအစ့ၣ်တကပၤန့ၣ်နီၤ ဒီးအနၢ်ကုန့ၣ်နီၤ လီၤလဲၤဝဲန့ၣ်နီၤ, ဖးယီၤပှၤကိးညါဒ်န့ၣ်န့ၣ်န့ၣ်, ဖးယီၤပှၤဒုးတၢ်နီၤ, ပှၤကညီတဂၤအံၤဒီး အိၣ်ဖျဲၣ်ထီၣ်ဒီး ဘီၣ်တိၢ်ဖးဒိၣ်လၢအယူၤကၠီန့ၣ် စံၣ်လၢာ်ကၠီၣ်န့ၣ်နီၤ, ဖးယီၤပှၤကိးဒ်န့ၣ်န့ၣ်န့ၣ် သီၣ်ညါန့ၣ်နီၤ ပှၤပိာ်ခွါကလုၢ်တကးဒံးဘၣ်သီၣ်လီၤလၢကဆီတံၢ်ကလုၢ်န့ၣ်န့ၣ်, ပှၤတၢ်မုၢ်ဘှၢ်လၢအဟဲဂဲၤဖးယီၤပှၤဒုးနာ်က့, ဘၣ်ဒီးပျံၤထီၣ်ညီဖးယီၤပှၤယၤသ့ၣ်နီၤ တဘျီန့ၣ်န့ၣ် ဖးယီၤပှၤတဲနမၤယသွံၣ်လီၤဒုး, နၤဒုးနသွံၣ်ကဘၣ်လီၤဂ့ၤယဲၢ် ဖးယီၤပှၤတဲ ဖးယီၤပှၤန့ၣ်ပှံၢ်ရၢ်လံ, တဘျီန့ၣ် ဖးယီၤပှၤထူထီၣ်ဝဲဒီန့ၣ်နီၤ ဒီသိးဆါတဘ့ၣ်နီၤ ဖးယီၤပှၤ ထွါလီၤဝဲအသွံၣ်တၢ်ဒီတဘ့ၣ်န့ၣ် လီၤလ့ၣ်လီၤဝဲန့ၣ်နီၤ, ပှၤတၢ်မုၢ်ဘှၢ်လၢအဝံအနါဒုးန့ၣ် ဘၣ်ဒီးကစီၣ်ထံသးယၤသ့ၣ်နီၤ, ကွၢ်ဝဲဖးယီၤပှၤတဂၤဒုး တမ့ၢ်မိၤဆိကလီကလးဘၣ်ဒီး တမ့ၢ်ပှၤကညီမိၤဆိပှၤကညီဘၣ်ဒီး, ဘၣ်ဒီးမိၤဆိတဂၤဒုး မိၤဆိသူပူၤ မိၤဆိယူၤယံၤလၢဒိၣ် ဖးယီၤပှၤဒုး တၢ်မုၢ်ဘှၢ်န့ၣ် ဆိကမိၣ်ယၤန့ၣ်မ့ၢ်နီၤ, ဖဲလီၤဒုး ဖးယီၤပှၤန့ၣ်န့ၣ် သူၣ်ဂဲၤဖးခူယဲလီၤဒီတနၤန့ၣ် တၢ်တမၤသးဒီးလၢနီတမံၤဘၣ် ဂီၤခီလီၤန့ၣ် အမဲာ်သၣ်န့ၣ်နီၤ, ပှၤဘၣ်ဒိဝဲဒီတဘ့ၣ်န့ၣ်နီၤ တၢ်မုၢ်ဘှၢ်ဒုးဒုးစံၣ်လံမနုၤကန့ၣ်, နာ်က့ခဲမနုၤဒဲးတၢ်ကဟဲဒံးဒၣ်ဟီ, အဝဲစံၣ်လီၤလၢသ့ၣ်ခီၣ်ထံးလီၤဒုး မၤကဲထီၣ်မ့ၣ်အူလီၤဒုး ထီးကိၢ်ဝဲဒီဒီး မ့ၣ်အူန့ၣ် လီၤဒုးထီလီၤဝဲအမဲာ်သၣ်န့ၣ်နီၤ, ဖးယီၤပှၤဒုးဒၣ်နကွၢ်အမဲာ်သၣ်အဝဲတကပၤဒုး ပှၤပိာ်ခွါဘၣ်ဒုဘၣ်ဒ့ဒိၣ်တၢ်ဂ့ၤမး, အဝဲတကပၤဒုး အိၣ်မးလၢတၢ်မုၢ်ပှၢ်တဂၤန့ၣ် အစုမ့ၣ်အလီၢ်န့ၣ်နီၤ အိၣ်မးလီၤလဲၤန့ၣ်နီၤ, ဖဲန့ၣ်လီၤဒုး ဖးယီၤပှၤန့ၣ်မၤလဲၣ်နီၤ, အိၣ်အိၣ်ဝဲကန့ၣ်ဒီးဃု ကွၢ်ဝဲဒၣ်န့ၣ်နီၤ ဖဲဖဲတဘိဒံး ဖဲဖဲန့ၣ်န့ၣ် အဝဲထံၣ်ဝဲလၢ ထိၣ်ဒ့ၣ်မံၤဖိတဂီၢ်ယဲနီၤ, အတၢ်ဒၣ်အိၣ်ဒီး နိၣ်ဖိဃဲဖိဖဲန့ၣ်တဖျၢၣ်န့ၣ်, လီၤဒုးဖးယီၤပှၤကွၢ်ထိၣ်ဒ့ၣ်မံၤဖိတဂီၢ်န့ၣ်နီၤ, ထိၣ်ဒ့ၣ်မံၤဖိတဂီၢ်ဒုး ဘၣ်မနုၤဃိတၢ်မုၢ်ပှၢ်န့ၣ် တအီၣ်ဘၣ်လဲၣ် အဝဲဆိကမိၣ်ဝဲ, ထိၣ်ဒ့ၣ်မံၤတဂီၢ်န့ၣ် ကိးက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 းနီၤအိၣ်ဖဲန့ၣ်, တၢ်မုၢ်ပှၢ်တဂၤဒီးမိၢ်သးမၤလၢယၤယလဲၣ်, တဘျီလီၤဒုးဖးယီၤပှၤန့ၣ် ဒွးကခးအီၣ်ကီးထိၣ်ဒ့ၣ်တဘ့ၣ်နီၤ အဝဲပညိၣ်လီၤလၢကျိဒီးကွၢ်ဝဲန့ၣ် ထိၣ်ဒ့ၣ်မံၤတဂီၢ်နီၤ, တဘျီန့ၣ်ထိၣ်ဒ့ၣ်မံၤတဂီၢ်န့ၣ်လီၤမၢ်ကၠီ, ဒီးမူခိၣ်စူၤလီၤကဒီး ဖြါဖြါဖြါနီၤ, တၢ်တဲဒၣ်အပၢၢ်န့ၣ် မၤသးဒ်သိးတၢ်ဂၢၢ်ဂၢၢ်ထီၣ်သီဒီး တၢ်စူၤဒ်တစဲးတစဲးန့ၣ်ဧါ. အဃိန့ၣ်ဒီး ဖးယီၤပှၤန့ၣ် မၤတဘၣ်လၢၤဘၣ်, ထိၣ်ဒ့ၣ်တစဲးက့ၤယူၤလီၤလၢထံလာ် သုဆိကမိၣ်ဝဲနီၤ. တဘျီလီၤဒီး ဖးယီၤပှၤန့ၣ် ဟဲက့ၤလီၤဒုဒီး မုၢ်ဒုတဟါဒံးဘၣ်, အဝဲဒၣ်က့ၤထီၣ်ကဒါလၢသ့ၣ်ခံနီၤ. လီၤဒုဒီးက့ၤမၤတံၤထီၣ်ကီးအမံလီၢ်တစဲးဒ်သိးမူခိၣ်သုတစူၤဘၣ်အီၤတဂ့ၤ. မူခိၣ်စူၤန့ၣ် အဝဲတဲမူခိၣ်စူၤတပျီၢ်ဂ့ၤလီၤနီၤ, တမ့ၢ်လၢတၢ်စူၤခါဘၣ်. တၢ်ဒ်သိးတၢ်ဘူးကဂၢၢ်ထီၣ်လီၤဒီး မူခိၣ်စူၤဝဲၢ်ဂ့ၤန့ၣ်, ဖးယီၤပှၤန့ၣ်အိၣ်ဝဲကန့ၣ်လီၤဒု, တၢ်တဲဝဲလၢမုၢ်ဟါတုၤလံ, တဘျီန့ၣ်လီၤဒု, တနၤညါဝဲတပူၣ်လီၤကဲၤလၢမ့ၣ်အူနီတမံၤဘၣ်နီၤ. ဒီးဝဲဒု မ့ၢ်ဖီယၤတထံၣ်ဒီးကကျီတထံၣ်လဲၣ် ဖးယီၤပှၤဆိကမိၣ်ယၤန့ၣ် မၤတဘၣ်ဘၣ်နၤ ဖးယီၤပှၤန့ၣ် အိၣ်ဝဲယၤန့ၣ်လီၤဒု, မုၢ်နၤခီလီၤဒု, တၢ်သီၣ်တၢ်သဲ ဒ်သိးတကံၤကိးဒ့ၣ်ကိးန့ၣ် ဖဲမုၢ်ဟါလီၤတၢတစ့ၢ်န့ၣ် သီၣ်ဝဲတဘျီ, တုၤလၢဖးဖီမုၢ်ထီၣ်လီၤဒု တၢ်ဘှ့ၣ်လၢကၠီနီၤ. ဖဲန့ၣ်န့ၣ် အဝဲကနၣ်ဝဲနီၤ, ကနၣ်ဝဲန့ၣ်န့ၣ် ဖဲတဘူးတယံၤဒီး ဖဲလ့ပကၢၢ်ကိးတတီၤနီၤ, ဘၣ်သးဒ်သိးတၢ်မုၢ်ဘၣ်တဂၤန့ၣ် ဟီၣ်ဖျံဖျံနီၤ. ဖးယီၤပှၤန့ၣ် ကဆိကမိၣ်မ့ၢ်ပှၤကညီဟဲဟီၣ်မးလ့ၣ်တဂၤယဲလဲၣ်. အဝဲဒၣ်ဂဲၤထီၣ်ဒီးကွၢ်လီၤဝဲန့ၣ်နီၤ, လၢလ့ကၢၢ်ကိးတၢ်ခၢၣ်သးနီၤ, တၢ်မုၢ်ဘၣ်န့ၣ်ဆ့ၣ်နီၤမးလၢ ခီၣ်ဒ့န့ၣ် ဘီးက့ၣ်ကျီၤလီၤ ခီၣ်ဒ့ဆ့ၣ်နီၤမးဝဲကၠၢ်နၤ ဆ့ၣ်နီၤလဲၤပဲာ်ခီၣ်န့ၣ် ဝဲတဲဝဲ, ဟီၣ်မးဖျံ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 နီၤ. ဖးယီၤပှၤထံၣ်ဘၣ်ဖဲတဘျီလီၤ တၢ်မုၢ်ဘၣ်န့ၣ်, တၢ်မုၢ်ဘၣ်န့ၣ်လီၤကဒၢဝဲပြၢနီၤ. ဖဲန့ၣ်တဘျီဒီး တၢ်နံၤန့ၣ်သီၣ်ထီၣ်ဝဲလၢပှၢ်ဒီတပှၢ်နီၤ, ဒ်သိးပှၤပိာ်မုၣ်မုၢ်ပှၢ်နံၤဆါသးတၢ်ယၤန့ၣ်န့ၣ်, ဒ်သိးတၢ်ဝံတၢ်နါနံၤထီၣ်န့ၣ်ဒၣ်, နံၤထီၣ်ဝဲနံၤထီၣ်ညါပှၢ်သံန့ၣ်နီၤ. အဃိန့ၣ်ဒီပုၢ်ဒီဝဲၢ်သ့ၣ်နီၤ, ယအဲၣ်ဒိးတဲသုလၢဝံသးစူၤတက့ၢ်နီၤ. တၢ်လၢပျၢၤတယုၢ်အံၤဒု တၢ်တကုာ်အံၤဒု ကလီၤပျံၤဝဲတက့ၢ်နီၤ. ပှၤလၢကနၣ်ဝဲဒၣ်တၢ်လီၤပျံၤတဘူၣ်အါဘၣ်အဂီၢ်ဒု ဝံသးစူၤနီၤ. တၢ်နံၤန့ၣ်သီၣ်ထီၣ်ဝဲဒၣ်ပှၢ်ဒီတပှၢ်နီၤ, နံၤထီၣ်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 လီၤဒု တၢ်တဲဝဲလၢဖးယီၤပှၤန့ၣ်တဲဒၣ်, နအိၣ်ဖဲလဲၣ် အဝဲကိးနီၤ. နမ့ၢ်ဘူၣ်တၢ်တဘၢဘၢန့ၣ် ပာ်ဖျါထီၣ်နသးဒီး, နဟဲမၤဝဲလၢပတထံၣ်နၤတသ့နၤဘၣ်ဒ်အံၤ. တဘျီလီၤဒု ဖးယီၤပှၤကိးဃါကိးဃါတၢ်အံၤလီၤ တၢ်ဒဲးအီၤဝဲအမဲာ်ဒ်န့ၣ်နီၤ, ဖး တၢ်ဒဲးဝဲအမဲာ်န့ၣ်လၢအထွဲတကပၤနီၤ, တမ့ၢ်လၢအဘၣ်ဒိလီၢ်တကပၤန့ၣ်ဘၣ်. ဖးယီၤပှၤကိးထီၣ်ညါ ကိးပသူပသ့ၣ်ညါန့ၣ်နီၤ, ကိးပသူပသ့ၣ်ညါန့ၣ် တဲဝဲဒၣ်, ယတဲနၤ နမ့ၢ်ဘူၣ်တၢ်န့ၣ် ပာ်ဖျါထီၣ်နီၢ်ကစၢ်အသးဒီး, နပျံၤတၢ်သံလီၤ တဲဝဲဒၣ်, နလဲၣ်သံလီၤ တဘၣ်နီတစဲးဘၣ်, နတြီဆၢနဒုးလိာ်သးဒီးယၤကဲတဘၣ်ဘၣ် ဖးယီၤပှၤတဲလီၤ. တဘျီလီၤဒု တၢ်မုၢ်ပှၢ်န့ၣ် နံၤထီၣ်နံၤထီၣ်နံၤထီၣ်လီၤဒု နံၤန့ၣ်သီၣ်ယံၤထီၣ်ယံၤထီၣ်ယံၤထီၣ်နီၤ. ဖဲဖးယီၤပှၤကိးဃါတၢ်မုၢ်ဝံၤန့ၣ် အဝဲအိၣ်ယံၤထီၣ်ယံၤထီၣ်ယံၤထီၣ်လီၤမၢ်လီၤ. တဘျီလီၤဒု ဖးယီၤပှၤန့ၣ်စံၣ်လီၤလီၤဒု လၢဂီၤခီန့ၣ် ကွၢ်ဝဲဒၣ်ထိၣ်ဒ့ၣ်တဂီၢ်န့ၣ် လုၢ်ထံညါဒီဒူၣ်နီၤ. ဖဲန့ၣ်လီၤဒု ဖးယီၤပှၤဒု ဆိကမိၣ်ကိးနီၤနီၤ ထိၣ်ဒ့ၣ်တဂီၢ်အံၤဒုဒီး ယဟဲလၢမဟါတဟါဒီး ယတထံၣ်ဘၣ် ယထံၣ်ဖဲမဟါကၢၤတဟါ ဒီးတနံၤညါကဒီးဘၣ်လဲၣ်. တဘျီလီၤဒု တကၠိၢ်ဖိလီၤဒု ဖးယီၤပှၤန့ၣ်န့ၣ် မုၢ်ဆါခီလံတက့ၢ်နီၤ. အဝဲဒၣ်တၢ်မံတပ့ၤလီၤဘၣ်နီၤ အဝဲမံ ဖဲန့ၣ်အဝဲထံၣ်ဝဲလၢဖုသးပှၢ်တဂၤဒီး အိၣ်ဒီးထိၣ်ဒ့ၣ်တဂီၢ်နီၤ. ဖုသးပှၢ်တဲအီၤတၢ်လံၤ တၢ်ဘျုးဒိၣ်မးလီၤနီၤ လၢနဟဲအိၣ်တကိးဘၣ်ဖုဖဲဖဲအံၤ. ဖုန့ၣ်မ့ၢ်ဝဲဒၣ်ထိၣ်ဒ့ၣ်ကစၢ် ထိၣ်ဒ့ၣ်အပၢ်တဘ့ၣ်လီၤ တဲဝဲဒၣ်. လၢနတဟဲဒံးဘၣ်ဖဲဖဲအံၤခါန့ၣ် ပဟးထီၣ်လုၢ်ထံလၢခိသူခိမးတဘူၣ်ဘၣ်နီၤ. စးထီၣ်ဖဲနဟဲန့ၣ်န့ၣ်နီၤ တၢ်တဂ့ၤတၢ်တဝါလၢအမၤအီၣ်ပှၤသ့ၣ်တဖၣ်အံၤန့ၣ်နီၤ သုယံၤထီၣ်က့ၤအသးနီၤ. တၢ်မုၢ်ဘၣ်တဂၤဃီလၢအမၤဒၢၣ်မၤဆါနၤန့ၣ်နီၤ ဖဲနမ့ၢ်ကိးပသူန့ၣ် အဝဲယံၤထီၣ် ဒီးဝဲဒီးပလီၣ်ဖျါထီၣ်ပသးဘူၣ်ထီၣ်နီၤ. အဃိန့ၣ်ဒီး ဖးယီၤပှၤနၢ်တပၢၢ်ဘၣ်နီၤ အဝဲမံဘၣ်အသးလၢမုၢ်ဆါခီယါန့ၣ်. အဃိန့ၣ်တၢ်လံၤဧၢ တဲဒၣ် တၢ်မုၢ်ပှၢ်တဂၤအံၤဒု တဲဒၣ်တၢ်လံၤဧၢနီၤ တၢ်ဘျုးတၢ်ဖှိၣ်ဒိၣ်မးလီၤလၢနဟဲမၤစၢၤပှၤန့ၣ်. ဖဲဖဲကွံဖဲဖဲအံၤန့ၣ် လၢညါကအိၣ်တဘျုးဖျၢၣ်ညါနီၤ ကွံလီၤသံက့ၤတဖျၢၣ်တဖျၢၣ်ဖဲတၢ်မုၢ်ပှၢ်လၢပှၤတထံၣ်အီၤဘၣ်တဂၤအံၤန့ၣ် မၤဒၢၣ်ပှၤန့ၣ်. နာ်က့ခဲခဲအံၤန့ၣ်န့ၣ် နဟဲတုၤလံ ပှၤလၢအမၤပူၤဖျဲးမၤမုာ်မၤခုၣ်ထီၣ်က့ၤပှၢ်ဒုကဘၣ်မ့ၢ်နၤလီၤနီၤ. ပှၢ်သ့ၣ်တဖၣ်အံၤန့ၣ်န့ၣ် လၢကစၢ်ယွၤတ့လီၤန့ၣ် တဲဝဲဒၣ် လၢပှၤကိးဂၤဒဲးအဂီၢ်လီၤ. နာ်က့တၢ်တဂ့ၤတၢ်တဝါသ့ၣ်တဖၣ်အံၤပၢဝဲအါမး တဲဝဲဒၣ်. လၢအဝဲဒၣ်လၢအတၢ်မံမီၢ်ပူၤန့ၣ် အဝဲဒၣ်တဲတကွၢ်ဒီးဖုဂၤန့ၣ်က့နီၤ. တဲဒၣ်ဖုဧၢ သးဘူၣ်အခးဘၣ်နၤဟီဒီး အိၣ်တဟါန့ၣ်န့ၣ် သးဘူၣ်အခးဘၣ်နဖိနလံၤဟီဒီး သးအဲၣ်ဒိးအီၣ်. ဖုဂၤန့ၣ်ဒီး တဘၣ်ခးတဂ့ၤမး ထိၣ်ဒ့ၣ်ဒုးဝံသးစူၤ တဲဒၣ်ထိၣ်ဒ့ၣ်ဖဲထိၣ်ဒ့ၣ်ထံသ့ၣ်တဖၣ်အံၤဒုး တမ့ၢ်ထိၣ်ဒ့ၣ်လၢ ပှၤအီၣ်ဝဲဘၣ် တဲဝဲဒၣ်. အဃိန့ၣ်န့ၣ် ဒ်သိးလၢနကမၤန့ၢ်ဝဲဒၣ်တၢ်မုၢ်ပှၢ်တဂၤညီညီအဂီၢ်ဒုး ဖုကဟ့ၣ်ကူၣ်နၤ တဲဝဲဒၣ်. ဖုကွၢ်နခီၣ်လီၢ်ခီၣ်ကါန့ၣ် ဖုသ့ၣ်ညါလံ. နလူၤဝဲဒၣ်ထွံၣ်မံၤဖးဒိၣ်တဒုဒီးအဖိအလံၤတဂီၢ်မ့ၢ်ဧါ တဲဝဲဒၣ်. မ့ၢ်ဖုတဲဒၣ်, မ့ၢ်ထွံၣ်မံၤတဒုန့ၣ် သးလူၤအီၤန့ၣ် မ့ၢ်အဘၣ်က့ၤဧါ တဲဝဲ. ဖုတဲဘၣ်လီၤ ထွံၣ်မံၤတဂီၢ်န့ၣ်နီၤ. အဝဲဒၣ်ကဲတၢ်မုၣ်ပှၢ်တဂၤအဖိအလံၤလီၤနီၤ, ထွံၣ်မံၤဖးဒိၣ်ဖးပှၢ်တနံၤ ကဲတၢ်မုၣ်ပှၢ်လၢအတဖျါထီၣ်, အကဲတၢ်ကလၤတဂၤအဝၤလီၤမး. အဃိန့ၣ်န့ၣ် ဒ်သိးလၢနမၤဝဲဒၣ်တၢ်မုၣ်ပှၢ်တဂၤကန့ၢ်န့ၣ်နီၤ, နကဘၣ်လဲၤဆိဒီးမၤသံက့ၤထွံၣ်မံၤဖးပှၢ်တနံၤန့ၣ်န့ၣ်, ကူထုးထီၣ်အသးတဖျၢၣ်န့ၣ်န့ၣ် အသးတဖျၢၣ်န့ၣ် ကဲဒၣ်လၢဂီၤတဲဝဲဒၣ်. အဃိန့ၣ်န့ၣ် ထွံၣ်မံၤတဒုအသးလီၤနီၤ, အသးန့ၣ် အထံၣ်အမါမးနီၤ, နကဘၣ်ဟဲက့ၤဒီးကွၢ်က့ၤဝဲဒၣ် အမါတၢ်မုၣ်ပှၢ်တဂၤအံၤန့ၣ် နကထံၣ်လီၤဖဲဖဲန့ၣ်န့ၣ်တဲဝဲ. တဘျီန့ၣ်ဖးယီၤပှၤန့ၣ် နီၣ်ထီၣ်ဝဲအသးဒီးဖုမၤဆၢဖုနီၤ, နီၣ်ထီၣ်ဝဲအသးဒီးမုၢ်ဒုးအိၣ်ဒံး. အဃိန့ၣ်ဒုးဖးယီၤပှၤဒုးတခိးဃုာ်လၢၤတၢ်မုၣ်ပှၢ်တဂၤအံၤဘၣ်, ကဟဲက့ၤဘၣ်မးကယါဝဲ, အဝဲကလဲၤလိၤဆိလၢထွံၣ်မံၤတဂီၢ်န့ၣ်နီၤ. ဖဲဖးယီၤပှၤလဲၤတလၢဝဲန့ၣ်န့ၣ် ထိၣ်ဒ့ၣ်ထံတဂီၢ်နာ်က့လီၤမၢ်ကျၢ်လီၤ အိၣ်တဘူၣ်လၢၤဘၣ်. တၢ်မုၣ်ပှၢ်ဒုးန့ၣ် ကဟဲမၤလီၤသံအထံနီၤ. အဝဲသ့ၣ်အထံအဖီခိၣ်န့ၣ် ပာ်ဘၢဝဲဒီးသ့ၣ်လၢအူဝဲလၢအူလၢကၠီ, လီၤဂာ်လၢထံတအိၣ်နီတအိၣ်ဘၣ်လီၤ. ဖးယီၤပှၤလူၤကနၣ် လူၤကနၣ် လူၤကနၣ် လူၤကနၣ်ဝဲဒီး ထွံၣ်မံၤတဂီၢ်န့ၣ် အိၣ်ယူၤဖဲလဲၣ်နီၤ. ဘျါဝဲကနၣ်ဝဲန့ၣ် ထွံၣ်မံၤတဂီၢ်န့ၣ် အိၣ်ယူၤလၢတြီၤလးလၢ ဖးယံၤဖးစၢၢ်န့ၣ်နီၤ. အဝဲဆိကမိၣ်ဝဲဒီးကဘၣ်မ့ၢ်ထွံၣ်မံၤတဂီၢ်အံၤလီၤ. ယကဘၣ်လဲၤဒီးမၤန့ၢ်က့ၤလၢဂ့ၤလၢ ထွံၣ်မံၤဖးဒိၣ်တဒုန့ၣ်အသးပူၤန့ၣ် မ့ၢ်န့ၢ်လီၤဒုန့ၣ် ယကဟဲက့ၤယါက့ၤတၢ်မုၣ်ပှၢ်တဂၤန့ၣ် ယကဘၣ်ဟဲက့ၤကွၢ်လၢလၢဂ့ၤတဖျၢၣ်န့ၣ် အဝဲဆိကမိၣ်ယါန့ၣ် ဒ်သိးဖုသးပှၢ်န့ၣ်တဲအီၤန့ၣ် ဒီးဝဲလူၤဝဲန့ၣ်နီၤ. လီၤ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 တုၤလၢတြီၤလးတကပၤလီၤန့ၣ် မုၢ်ဟါန့ၢ်အီၤယဲလံနီၤ. ဃဲမိၢ်ရၤကီလံ. တဘျီလၢအဝဲကွၢ်ထီၣ်ကွၢ်လီၤတၢ်န့ၣ် ကွၢ်ထီၣ်ကွၢ်လီၤတၢ်လီၤဒီး ထွံၣ်မံၤလၢအအိၣ်ယူၤတဂီၢ်န့ၣ် ဒုးတီၢ်တဘူးတယံၤဒီးလၢၤဘၣ်တဘျီန့ၣ် အဝဲလဲၤကစီၤဝဲ, လဲၤကစီၤလဲၤကစီၤဝဲ ထွံၣ်မံၤတဂီၢ်ဒုးဒီး ထွံၣ်မံၤမုၢ်ဆ့ၣ်မုၢ်ဂီၤလီၤန့ၣ် အိၣ်လီၤလွံၢ်ဒုးယဲၢ်ဒုးဒီး ပှၢ်ဖးယီၤပှၤဒုးပှံၢ်ထီၣ်တကဲလၢၤဘၣ်နီၤ ပှၤအံၤပှၤသးချ့ယဲၢ်. ထွံၣ်မံၤတဂီၢ်အံၤဒီး နမ့ၢ်တမ့ၢ်တၢ်လၢယဆၢထံၣ်ဘၣ်ဒီး တဘၣ်အိၣ်ယူၤတဂ့ၤ. နအိၣ်ယူၤဒီးလၢဆၢလၢကတီၢ် အဝဲခးသံက့ၤထွံၣ်မံၤတဂီၢ်န့ၣ်ကၠီ ခးသံဝံၤလီၤဒုးဃိအီၣ်ဝဲဘၢဘၢနီၤ. အဃိန့ၣ် တၢ်တဲဝဲလၢတြီၤလးတကပၤအံၤဒုး တၢ်တဂ့ၤတၢ်တဝါလၢအဒိၣ်အမုၢ်ဒုးတအိၣ်ဘၣ်. ကတီၢ်ဖဲန့ၣ်လီၤဒုး တၢ်တဲဝဲလၢဖးယီၤပှၤန့ၣ် ဒီကနၣ်ဒီးဝဲနီၤ. ထွံၣ်မံၤအိၣ်ယူၤသီၣ်ဒီးလၢမုၢ်ထီၣ်တဂီၢ်ဒီး လၢထးခီတကပၤ လၢကစၢၢ်ခိၣ်တကပၤ ဖးယီၤပှၤဆိကမိၣ်ဒုး တၢ်အံၤယလဲၤထီၣ်မ့ၢ်တုၤလၢန့ၣ်ဒုး မ့တမ့ၢ်က့ၤဒီးထွံၣ်မံၤလၢယလူၤတဂီၢ်အံၤဘၣ်ဒုး ကလၢဆၢလၢကတီၢ်လီၤ. ယကခိးလၢအဟဲလီၤဒ် အဝဲခိးဖဲန့ၣ် ထွံၣ်မံၤတဂီၢ်အံၤဟဲက့ၤလီၤဘူးထီၣ်ဘူးထီၣ်ဒီး တၢ်တဂီၢ်ဃီလၢအဝဲလူၤဝဲနၤ. ပှၢ်အံၤ ဟဲက့ၤလီၤမးဝဲန့ၣ်လီၤ. တုၤလၢအနၢဘၣ်ဖးယီၤပှၤကၠိလီၤ ဆၢထၢၣ်မးတဒုတဒုတဒုနီၤ. ဖဲန့ၣ်တဘျီဒုး ထွံၣ်မံၤတဂီၢ်အံၤန့ၣ် ဘၣ်ဒီးဖးယီၤပှၤကၠိန့ၣ် လၢအဂီၢ်န့ၣ် ဆူၣ်ဘၣ်အီၤဖးဒိၣ်ညါနီၤ တဒ်သိးလၢမိၤဆိအဂၤဘၣ်. တၢ်အဝဲသ့ၣ်ပျံၤဝဲဒၣ်တၢ်ဝံတၢ်နါဖးဒိၣ်ဒီးတကးဖးဒိၣ်တဒုန့ၣ်မ့ၢ်ဧါ, ဖးယီၤပှၤမၤသံဝဲလံဒီးတကးဖးဒိၣ်တဒုန့ၣ်. ဖဲန့ၣ်တဘျီဒုးထွံၣ်မံၤတဂီၢ်အံၤန့ၣ် ဟဲဝဲဘူၣ်ဘူၣ် တမိၣ်သးက့ၤယံၤဘၣ် မိၣ်သးအီၣ်ပှၤကညီယံၤနီၤ ဟဲဂီၤန့ၣ် ဖဲန့ၣ်န့ၣ် ဖးယီၤပှၤကွၢ်လီၤဝဲန့ၣ်နီၤ, ဖးယီၤပှၤဒုးအိၣ်လၢသ့ၣ်ခံလၢလီၢ်ဘၣ်ကျဲဘၣ်လံ. ဖဲလီၤထွံၣ်မံၤတဂီၢ်န့ၣ် ဟဲလီၤထံၣ်ဝဲထွံၣ်မံၤလၢဖးယီၤပှၤခးသံပာ်ဝဲနီၤ, ဖးယီၤပှၤကးအီၣ်ဝဲတဒု, အဂၤဆၢဒုးဖးယီၤပှၤတကးအီၣ်ဘၣ်. ဝၢ်လီၤအီၣ်ပသ့ဝဲန့ၣ်နီၤ, အီၣ်ဝဲငွါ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 လီၤဒုး အဖးဒိၣ်ဒုန့ၣ် ကိးထီၣ်ညါ ဟဲ ကိးထီၣ်ညါလၢအဖိအလံၤက့ၤဖီၣ်ဝဲလၢခီၣ်ထံးလၢကၠီနီၤ. ဘျီဒီးအဖိအလံၤန့ၣ် နၢ်ထူၣ်လိၤထီၣ်ဝဲတဂၤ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 လီၤဒုးန့ၣ် အနၢ်ထူၣ်န့ၣ်လိၤဝဲလၢဖးယီၤပှၤအိၣ်န့ၣ်နီၤ. ဖးယီၤပှၤဒုးတၢ်ထံၣ်ပာ်လၢညါတဘျီလံ ထွံၣ်မံၤတဂီၢ်အံၤန့ၣ်. တဘျီလၢဖးယီၤပှၤန့ၣ် ဆဲးလီၤဝဲဖးဒိၣ်တဒုန့ၣ်လီၤနၤ. ဖးဒိၣ်ဆဲးတဒုန့ၣ် ဆၢထၢၣ်မးဝဲခံခီခီန့ၣ် ဟဲဂီၤဟဲဂီၤဟဲဂီၤဝဲလံနၤ ဒီဂီၢ်န့ၣ်နီၤ အဖိပှဲၤခီၣ်ထံးန့ၣ်. ဖးယီၤပှၤတၢ်ဂီၤဝဲတၢ်ဖးဒိၣ်တဒုန့ၣ် လၢကံၣ်လၤလၢအစ့ၣ်တကပၤန့ၣ်န့ၣ် ပိၢ်ထီၣ်န့ၣ်နီၤ. ထွံၣ်မံၤတဒုန့ၣ် လီၤဒူထီၣ်ဝဲဖီ ဖဲန့ၣ်အဖိအလံၤဆၢန့ၣ်ဒုး ကံၣ်ဝဲဂၤပူၤဂၤပူၤဂၤဒုဂၤဒုန့ၣ်နီၤ. အဃိန့ၣ်ဒီး ထွံၣ်မံၤဖးဒိၣ်တဒုဒုး ဘူးကသံအီၤနီၤ ကသါက့ၤမၤဃံးရၣ်. ဖးယီၤပှၤခးတံၢ်ဒီးတထံၣ်န့ၣ် တတီၤဃီလၢလီၢ်လီၤ. ဖျိတဂီၢ်ဝဲန့ၣ်ဒီး လၢဂီၤတဖျၢၣ်န့ၣ် ဖျီလီၤတဲာ်မးဝဲပၢ်ဒီး ထွံၣ်မံၤတဒုအသးလီၤဒီးလၢဂီၤတဖျၢၣ်န့ၣ် သံဝဲန့ၣ်န့ၣ် ဖးဒိၣ်စံၣ်တဒုဒိၣ်န့ၢ်မ့ၢ်တၢ်သူဒံး. အဖိအလံၤဆၢန့ၣ် ဖးယီၤပှၤတဲဒၣ်အရ့တဒိၣ်ဘၣ်, သးမဟးဒုး သးမ့ၢ်တိၢ်ဒုး သးခးသံက့ၤတဘျီတဒုတဘျီတဒု, အရ့ဒိၣ်လၢအခိၣ်လီၤ. တဘျီလီၤဖးယီၤပှၤထၢထီၣ်လၢတဖျၢၣ်လီၤဒုးဒီး မုၢ်ဆ့ၣ်ထီၣ်လီၤဒုးဟဲက့ၤဝဲန့ၣ်နီၤ. ဟဲက့ၤဘၢဘၢ တၢ်ပှၢ်ပူၤဒုးဒ်သိးပှၢ်န့ဆၢၣ်အသိးန့ၣ်နီၤ ထံကျိဖိယွၤလီၤကလံၤအူတၢ်အူဖိ ဒီးထိၣ်ဖိလံၣ်ဖိကိးယံၤ အဝဲဟဲက့ၤဟဲက့ၤဟဲက့ၤလီၤဒုးတုၤလၢ ထံကျိဖိတတီၤ, ထံထီၣ်ပၢၢ်ဂ့ၤမးနီၤ, အဝဲဒၢအီထံဒၢအီနိလီၤဒုးဒီး ကဘၣ်က့ၤဖးယံာ်ညါနီၤ, တၢ်အံၤဒုးကလိကတုၤလၢ လ့ပကလးတၢ်မုၢ်ပှၢ်တၢ်ကလၤဒုးန့ၣ်အိၣ်န့ၣ်, နာ်က့အဝဲဟဲက့ၤလီၤ. ဟဲက့ၤကယီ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  ဟဲက့ၤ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 တုၤဖဲလၢ လ့ပကၢၢ်ကီၤလၤတနီၤ မုၢ်ဟါန့ၣ်အီၤက့လံနီၤ, တဘျီဒုး ဖးယီၤပှၤဒုး သးတမံလၢၤဘၣ်, သးတထီၣ်မံလၢသ့ၣ်ခံလၢၤဘၣ်. အဝဲဒၣ်န့ၢ်ဝဲလၢတဖျၢၣ်လီၤဒုးဒီး ကွၢ်ဝဲယၢ်ခီယၢ်ခီနီၤ, ကွၢ်ဝဲလၢအစ့ၣ်ဘျီဘျီ, ကွၢ်ဝဲလၢအထွဲဘျီဘျီနီၤ, တၢ်တသီၣ်တၢ်တသဲနီတမံၤဘၣ်နီၤ. ကွၢ်ဝဲပှၢ်ပူၤတဆၢန့ၣ်န့ၣ်, ဘျီဝဲဒၣ်ကွၢ်ဃီၤဝဲလၢ လ့ကၢၢ်ကီၤလၤဖဲအလီၤကအိဖဲပှၤလဲၤကျဲတတီၤန့ၣ်နီၤ, လၢလ့ခါန့ၣ်အကဆူးန့ၣ်န့ၣ်, တၢ်မုၢ်ပှၢ်န့ၣ်ဆ့ၣ်နီၤဒီးကွၢ်စူၣ်အီၤဘိဘိနီၤ, နံၤကမူၣ်ကမူၣ်နီၤ. ဖဲန့ၣ်န့ၣ် ဖးယီၤပှၤထံၣ်အီၤလံနီၤ, တၢ်မုၢ်ပှၢ်န့ၣ်ဆိကမိၣ်လၢဖးယီၤပှၤတထံၣ်အီၤဘၣ်သ့, နးန့ၢ်လီၤအကၠိအီကမီၤယ့ဒီး, ဖးယီၤပှၤဂီၤဝဲကျိန့ၣ်နီၤ, တၢ်မုၢ်ပှၢ်န့ၣ် အမဲာ်ချံထီၣ်ဂၢၢ်လံနီၤ, တၢ်တဂၤထံၣ်ယၤဝဲ. ဘျီတၢ်မုၢ်ပှၢ်န့ၣ် သုးဝဲအသးန့ၣ် ဖးယီၤပှၤကျိခိၣ်န့ၣ် လိၤဒီးလဲၤလိၤလီၤ. သုးဝဲအသးန့ၣ်နီၤ, လိၤဒီးလဲၤလိၤလီၤ တၢ်မုၢ်ပှၢ်န့ၣ် ဂုာ်ခံ ဖးယီၤပှၤန့ၣ်လဲၤဘူးလီၤဝဲန့ၣ်, လီၤတၢ်မုၢ်ပှၢ်န့ၣ် ပျံၤထီၣ်တၢ်လံနီၤဧၢနီၤ. တဘျီလီၤဒီး ဖးယီၤပှၤန့ၣ် အမဲာ်ချံအဝဲတတိၢ်န့ၣ်န့ၣ် ဘံၣ်ပာ်ဝဲဒီးလၢၢ်ဂီၤတဖျၢၣ် ဘျီတၢ်မုၢ်ပှၢ်န့ၣ် ဂုာ်ခံဂုာ်ခံ ဖးယီၤပှၤလူၤချ့ထီၣ်လီၤ ဖးယီၤပှၤခးဝဲထံၣ်န့ၣ်န့ၣ် ပအိၣ်တ့ၢ်နီၤ, တၢ်မုၢ်ပှၢ်န့ၣ် ကိးဝဲသီၣ်လံနီၤ. လီၤဒီးဖးယီၤပှၤခးကဒီးထံၣ်ပိၢ်ထီၣ်န့ၣ် ကိးဝဲသီၣ်လံနီၤ. ဖးယီၤပှၤခးခးခးပှဲၤထီၣ်ဝဲနွံထံၣ်န့ၣ် တဘျီလီၤတၢ်မုၢ်ပှၢ်န့ၣ် အိးထီၣ်ခိၣ်အံၤလီၤ. လီၤဖးယီၤပှၤလဲၤတုၤလီၤဒုး ဖးယီၤပှၤခးသံက့ၤအီၤလီၤဒုး အဝဲအက့ၢ်အဂီၤဖျါထီၣ်က့ၤနီၤ. တၢ်မုၢ်ပှၢ်တၢ်ဃၣ်ခံတဂၤနီၤ. တဘျီလီၤဒုး ဖးယီၤပှၤန့ၣ်န့ၣ် ဆိကမိၣ်ဒုး ကဆဲးလဲၤဒံးလီၤ. တၢ်အံၤဟဲယီၢ်လီၤမုၢ်ထီၣ်အပှၢ်အံၤန့ၣ် ပှၢ်တတၢတဘ့ၣ် ပှၢ်ခိၣ်ထီနီၢ်ဆါလီၤ မးတယီၢ်လီၤပှၢ်ပူၤဒံးဘၣ်. ဘျီဝဲလဲၤခီတလၢဝဲလ့ကၢၢ်ကီးလၢတတီၤန့ၣ်ဒီး ယီၢ်လီၤဝဲလၢပှၢ်ဖးဒိၣ် ပှၢ်ခိၣ်ထီတၢတဘ့ၣ်န့ၣ်နီၤ. ပှၢ်ဒုးဒၣ်မုၢ်နုာ်န့ၣ် ပှၢ်အါအါ မုၢ်ထီၣ်ဒီးပှၢ်အါအါ ဘျီဝဲလဲၤဝဲတစဲးဖိလီၤဒုး တဘျီန့ၣ် အဝဲလဲၤလဲၤလဲၤတဘူးဘၣ်နီၤ, မုၢ်ဒုးအိၣ်ဒံးတစဲးဒံး, ဟးလၢပှၢ်ပူၤဖးယံာ်လံ. ဘျီန့ၣ် အဝဲတိဝဲလၢပျီတဘ့ၣ်နီၤ, ပှၢ်လၢၢ်ဒုးအိၣ်ညါလၢပျီပူၤန့ၣ် တဖျၢၣ်တဖျၢၣ်တဖျၢၣ်ဖးဒိၣ်ကံနီၤ, ပှၤတဲဝဲဒီတကးအပျီနီၤ, ဒီတကးလ့ကွၢ်ချံလၢၢ်ဂၤန့ၣ်, ဖးယီၤပှၤသ့ၣ်ညါဝဲ, ဖးယီၤပှၤဖီၣ်ထီၣ်ကွၢ်ဟီၣ်ခိၣ်ဂၤနီၤ, နၢကွၢ်န့ၣ် ဟီၣ်ခိၣ်ခါဒုးတနၢလၢဟီၣ်ခိၣ်ဘၣ်နီၤ, နၢမးလၢပနၢ်အ့ၣ်ပနၢ်ဆံၣ် ပှၤတဲဝဲ နၢဝဲလီၤဒုးကွၢ်ထီၣ်ကွၢ်လီၤဝဲနီၤ. ဖဲန့ၣ်အဝဲကွၢ်န့ၣ်နီၤ လၢလၢၢ်အကျါန့ၣ် လၢၢ်တခါန့ၣ် မၤသးဒ်သိးအိၣ်ဒီးအနၢၤခံဘိ, အကွၢ်ထံတမ့ၢ်လၢလၢၢ်ဘၣ်ဒီး တၢ်ကဲလၢပနၢ်မံၤဖးဒိၣ်တဒုနီၤ တၢ်ကိးလီၤဘၣ်န့ၣ်နီၤ. ပနၢ်မံၤတဒုဒီး အကွၢ်ဘၣ်ဖးယီၤပှၤဖးယံာ်လံ ကတဖိဝဲလီၤ. ဒီးဖးယီၤပှၤန့ၣ်ကၠီၣ်ထံသးအံၤလီၤဒီး ထံၣ်ဂီၤပနၢ်တဒုန့ၣ်ဒုတပရံတၢ်ဘၣ်. ဒီးမုၢ်ဒီးအိၣ်ဒံးတအါလၢၤဘၣ် မုၢ်ဟါလီၤကယီကယီလံ. ဒီးဖးယီၤပှၤဒု ပနၢ်ဒုန့ၣ်ဒုဂီၤဆၢထၢၣ်လံန့ၣ်ဘျီန့ၣ် တပရံတၢ်နၢ်ဘၣ်. လီၤဖးယီၤပှၤန့ၣ် ဖှံလီၤအံၤဝဲဟီၣ်ခိၣ်လၢ အထုးထီၣ်နၢကွၢ်အံၤမုၢ်ကၤန့ၣ်ဒီး တဆံထီၣ်သးအံၤလီၤနၤ ဂီၤဝဲကျိအံၤလီၤ. ဒီးပနၢ်ဒုန့ၣ်တပရံဝဲဒီးဟဲတခွံကီးဝဲနီၤ ဖးယီၤပှၤခးဝဲအီၤယံလီၤ တဘၣ်ဘၣ်နၤ ချ့ဘၣ်ပနၢ်ဒုအံၤ, ပနၢ်လၢဒီတကးပျီယါဘၣ်ဒီး ပနၢ်စၢၤ ပနၢ်မံၤ ပနၢ်ဒူပနၢ်ကိၤအံၤလီၤ. တဘျီလၢဟဲဂီၤဟဲဂီၤဟဲဂီၤလီၤဒုး ဖးယီၤပှၤဃါပသ့ၣ်ဝဲအီၤန့ၣ် ထံၣ်န့ၣ်န့ၣ်လီၤ. ဃါဝဲသီၣ်ဝဲဖးဒိၣ်ကၠံန့ၣ်နီၤ ပနၢ်ဒုန့ၣ်ပျံၤမးဒၣ်အံၤလီၤနီၤ. ဘျီဒုးပနၢ်ဒုန့ၣ် စံၣ်ဝဲလီၢ်ခံလီၤ စံၣ်ဝဲလၢပှၢ်ပူၤန့ၣ်နီၤ. ဖးယီၤပှၤတဲပနၢ်ဒု ယမ့ၢ်ပျဲစံၣ်အီၤဒု တၢ်နီၢ်ဒိၣ်နီၢ်ထီယၤဒု ယလူၤအီၤတချုးကြီဘၣ်. ဖးယီၤပှၤလူၤထွဲပနၢ်ဒုန့ၣ်လီၤ. လူၤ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 တဘၣ်လၢၤဘၣ် တိလၢထွံၣ်မံၤခံဒုသၢဒုလၢအစံၣ်ပြ့စံၣ်ပြါမုၢ်ကၢခါန့ၣ်လီၤ. ထွံၣ်မံၤဝံနါတဆၢန့ၣ်န့ၣ် ထွံၣ်မံၤဖိလီၤမးနာ်က့ ဖးယီၤပှၤခးဝဲခံဒုသၢဒုန့ၣ်နီၤ. ဘျီပနၢ်ဒုန့ၣ်အိၣ်ဘူးဒီးဖဲန့ၣ် တထံၣ်ဝဲပနၢ်ဒုန့ၣ်အိၣ်ခူသူၣ်တၢ်ဘၣ်ဒီး အပျံၤဖးယီၤပှၤ ဖးယီၤပှၤဃါန့ၣ် စံၣ်လီၤ. စံၣ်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  တလၢဝဲပျီတဘ့ၣ်ဘ့ၣ်တဘ့ၣ်ဘ့ၣ်လီၤ ဖးယီၤပှၤန့ၣ် တၢ်ဘှံးသးအံၤလီၤ. ပှၤကညီဒီးပနၢ်ဒုစံၣ်ပြၢစံၣ်တပ့ၢ်ဘၣ်. ဖးယီၤပှၤမံတ့ၢ်ဝဲတသီန့ၣ်နီၤ ဘျီဝဲဂီၤခီန့ၣ် ဆဲးလဲၤနီၤ ပျးဝဲပနၢ်ကျိၤန့ၣ် တၢ်စူၤကယီကယီ တၢ်စူၤန့ၣ် စူၤတဝဲၢ်ဂ့ၤဂ့ၤဒံးဘၣ် တၢ်ဂၢၢ်ကယီကယီ ပနၢ်ခီၣ်လီၢ်န့ၣ်ကွၢ်ဖျါ ပနၢ်ခီၣ်လီၢ်ဂၤတဆူတဆူန့ၣ် ထဲမးကဆီဖိတဒုအခီၣ်လီၢ်အံၤလီၤ. ဘျီဖးယီၤပှၤလူၤဝဲနီၤ လဲၤလဲၤလဲၤလီၤဒုဒီး ဖးယီၤပှၤသ့ၣ်ညါဝဲလၢတကံလီၤ. မနၤမဟါကၢန့ၣ် ခးဝဲတဘၣ်ဘၣ်နီၤ. အဝဲလဲၤတုၤလၢပျီတပျီဒီး ကွၢ်ပနၢ်ဒုရံးမးလၢပျီပူၤန့ၣ်နီၤ. ပနၢ်တဒုဃီယလူၤဒုန့ၣ် မ့ၢ်ဝဲလဲၣ် အဝဲလဲၤကွၢ်ထံဝဲမ့ၢ်ဒီး တဘျီလီၤဒီးအဝဲကွၢ်ဝဲနီၤ. ပနၢ်တဒုဒု ပှၤခးဘၣ်အီၤယဲနီၤ. ကျိအလီၢ်အိၣ်က့ ကျီလီၢ်တဆှံဒုး ဒီးန့ၢ်မ့ၢ်ဖးယီၤပၤကျိချံန့ၣ်နီၤ, ပှၤသံန့ၣ်န့ၣ်, လီၤဖးယီၤပၤန့ၣ် ခွဲးဝဲယၢ်ခီယၢ်ခီနီၤ, ပှၤ, ယဆိကမိၣ်သးမိၤဆိဖးဒိၣ်ဒီး ပှၤတဲဝဲဟဲနုာ်လီၤမၢ် ဟဲနုာ်လီၤမၢ်ဒီး မိၤဆိကအိၣ်ဒီးဖဲတဂၤဝဲတဲဝဲ, တဘျီလီၤဒီး အဝဲကွၢ်ဝဲလၢပျီတရဲၣ်ထံန့ၣ်နီၤ, ပှၤပူၣ်လီၤမ့ၣ်အူတဂၤ ပှၤဒိအီထံချီဘၢဘၢ, အဝဲလဲၤဂီၤဝဲန့ၣ်, လဲၤဂီၤလီၤဒုး တုၤလၢအဝဲလဲၤဂီၤသီၣ်လီၤဒုး မိၤဆိတဂၤနါချ့လီၤဒုးနီၤ, မိၤဆိဂၤနါကျ့ၣ်ဂီၤဝဲဖးယီၤပၤလၢအဟးဂီၤဘိကပၤန့ၣ် အီ ပှၤကညီလီၤမး, ဘျီမိၤဆိန့ၣ်ကွၢ်ဝဲန့ၣ်လီၤ, တဲနၤဖိဒိၣ် နကလဲၤတုၤက့ၤတုၤဖဲလဲၣ်, နဟဲမၤလၢပှၢ်လံၤလံၤ ပှၤဟဲတဘူၣ်ဟဲတညီဘၣ်တဲဝဲ တဲဖါတံၢ်ဧၢနီၤ, ယၤတဘၣ်ထွဲဒီးတဝီဘၣ်, ယဘၣ်ထွဲဒီးပှၢ်လီၤတဲဝဲ. တဲဒၣ်ဖါတံၢ်, နၤမး တဲဒၣ်နဟဲမၤလၢယၤလီၤ, ပနၢ်ဒုးသးလူၤလၢမနုၤလံ သးလူၤတချုးဘၣ်. တဲဒၣ်ဖိဒိၣ်ဧၢနီၤ, သးမံမံမံဒီး ပနၢ်ဒုးဟဲစံၣ်မးလၢမုၢ်တဝါလါတဝါဒီး သးပၢၢ်ထီၣ်ဒီးသးဖုးသံပျီၢ်ဝဲ သးခးကမၣ်ဘၣ်, သးဝဲသးတကျၢတခီဘၣ် တဲဝဲ သးခးနါကၠိလီၤ. ဖးယီၤပှၤတဲမ့ၢ်ဝဲလဲၣ်ဒ်, ပနၢ်ဒုးဒၣ် တၢ်ခးမးခးတဘၣ်ဒီး နၤဒုးနကဘၣ်မ့ၢ်မိၤဆိဖးဒိၣ်လီၤ. ဖိဒိၣ် သးတမ့ၢ်မိၤဆိလီၤတံၢ်လီၤဆီဘၣ်တဲဝဲ. ပှၤကိးနမံၤယါလီၤတဲဝဲ. ဖိဒိၣ်, ပှၤတစးဝဲသးပှၢ်မံၤဘၣ်အီၤတဲဝဲ အီထံကျီလံ. လီၤဝဲအီထံကျီလီၤဒုးဒီး ဖါတံၢ်န့ၣ်စးအီၤန့ၣ်နီၤ, ဖါတံၢ်တဲဒၣ် ဖိဒိၣ် နအိၣ်နဟဲဂီၢ်ဖဲလဲၣ်နီၤ, အဝဲကိးလီၤဝဲအဒူအတဝီမံၤဒီး အဝဲတဲဒၣ်သးပာ်န့ၣ် ကဲဒၣ်တဝီသးပှၢ်နီၤ, တၢ်ဟဲ တၢ်လီၢ်သ့ၣ်တဖၣ်အံၤ ပှၤတဲဝဲဒူတဝီဖိဟဲအိၣ် ဟဲဟးဒီးလီၤမၢ် ဟဲဃုအီၣ်တၢ်လီၤမၢ်, ဒီးမိၤဆိသ့ၣ်တဖၣ်တၤဝဲဒီးဟဲဝဲဒီးအိၣ်တ့ၢ်အဃိန့ၣ် သးဟဲလီၤ. လီၤဒုးတဲဒၣ်ဒ် ပှၤကိးသးလၢဖးယီၤပှၤတဲဝဲဒၣ်. အိ ဖးယီၤပှၤ နမံၤဘျီကနၤလီၤတဲဝဲ, နၤအံၤနကကဲထီၣ်မိၤဆိဖးဒိၣ်တဂၤသ့တဲဝဲ, ဆူမဲာ်ညါတနံၣ်ခံနံၣ်ဒုး, နၤမၤတံၢ်ပှၤကိးနၤယါလီၤ. တံၢ်တဲနၤလံ, တဲဒၣ် နတဘၣ်စးဘၣ်သးပှၢ်မံၤဘၣ်, နာ်က့နမ့ၢ်မိၣ်သးသ့ၣ်ညါဒီးကိး နၤစံၣ်ကိးနၤကိးသးလၢ တံၢ်လူၤန့ၣ်တဲဝဲ, တံၢ်ကၠီၤလူၤတဲဝဲ. တဘျီလီၤဒုး ဖးယီၤပှၤပာ်လီၤက့ၤထံကျီနီၤ, တံၢ်ဧၢ တဲဒၣ် သးပၢ်တဲဘၣ်သးလၢနဂ့ၢ်လီၤတဲဝဲ. နပၢ်မနုၤလဲၣ်နီၤ, ဒီးအဝဲကိးလီၤဝဲအပၢ်မံၤအပၢ်သၣ်န့ၣ်နီၤ, အပၢ်မံၤအပၢ်သၣ်လီၤဒုး တံၢ်ကၠီၤလူၤတဲအီၤန့ၣ် မ့ၢ်ယၤန့ၣ်ဒုး တံၢ်တလိၣ်လံၣ်နၤလၢၤဘၣ် တဲဝဲဒၣ်, နပၢ်ကတဲဘၣ်နၤလၢတံၢ်ဂ့ၢ်လီၤ တဲဝဲဒၣ်. လၢညါကီးဒီး နပၢ်ဒုးဟးဘၣ်ဒီးတံၢ်မးနီၤ, နပၢ်န့ၣ်န့ၣ်လၢ သးပုၢ်ဝဲၢ်ခဲလၢာ်အကျါန့ၣ် နပၢ်န့ၣ်မ့ၢ်ပှၤလၢအတၢ်ဒိကနၣ်အိၣ်ကတၢၢ်လီၤ, မ့တမ့ၢ်နာ်က့ မိၤဆိလၢအခးတၢ် မ့ၢ်ဟူတၢ်ဖျါဘၣ်န့ၣ်နီၤ, ဟးပိာ်သးခံဒီးနာ်န့ၢ်အီၣ်သးအသိးန့ၣ် သးနာ်န့ၢ်အီၤကတၢၢ်လီၤ. နပၢ်အိၣ်မူအိၣ်ဂဲၤဒံးလၢ်, ပှၤတံၢ်တဂၤအံၤ တံၢ်ကၠီၤလူၤတဂၤအံၤန့ၣ် အခါဆူၣ်ဝါ ခိၣ်ဆူၣ်ဖးထီ ခိၣ်ဆူၣ်ဝါဘီနီၤ, သးပှၢ်မိၤဆိသးပှၢ်လံ နာ်က့ပှၤတဂၤအံၤ ဟးအိၣ်လၢပှၢ်ပူၤလီၤနီၤ, က့ၤလၢတဝီပူၤတဘျီတဘျီဧါ တဲတဘၣ်ဘၣ်. တဲဒၣ်ယပၢ်အိၣ်ဒံးလီၤ, ယပၢ်န့ၣ် ကွၢ်ထွဲက့ၤဃုာ်မးတဲဝဲ, အိ နပၢ်ဖဲအီၣ်ဃုာ်ဒံးလီၤတဲဝဲ, သးပၢ်ဖဲအီၣ်ဃုာ်ကဲ တဲဒၣ်အိၣ်လီၤ သးမၤအီၣ်ပာ်န့ၢ်အဝံၤလဲၣ် အီၣ်ဝဲကန့ၢ်ဧါသု တနံၣ်ခံနံၣ်သးဖဲးန့ၢ်အီၤဖးအါညါ, အိၣ်လီၤသးမ့ၢ်ဟဲကွၢ်ထွဲတၢ်သးတၢ်ဖျိဒီး မ့ၢ်လိၤကျီနီၣ်ဒီးကျီ မ့ၢ်လိၤက့ၤဝံၤအီၣ်ဒီးက့ၤဝံၤအီၣ်ကန့ၣ်လီၤ. ကွၢ်ထုကွၢ်လဲၣ်, နဲမီၤဒံး, အါ တံၢ်ဝဲဒုး ဒ်သိးနတဲလီၤ တံၢ်တဘၣ်ဃးဒီးဒူပူၤတဝီပူၤခူဝ့ၢ်ပူၤဘၣ်, တံၢ်ဘၣ်ဃးဒီးပှၢ်လီၤတဲဝဲ. တဘျီလီၤဒုး ဖးယီၤပှၤတဲဒီးတံၢ်ဒီး မ့ၢ်ယါန့ၣ်ဒုး သးဝဲဒုး သးအိၣ်တကိးနၤဖဲတစိၢ်ဖိသးကလဲၤကဒီးလၢအသးတဲဝဲဒၣ်, ဒီးတံၢ်ကၠီၤလူၤတဲအီၤဒီး နမ့ၢ်လဲၤဒီးလဲၤန့ၣ် တံၢ်ဒုးတံၢ်ကထီၣ်လၢပာ်လီၤ, သးဝဲသးကလဲၤလၢန့ၣ်ပာ်လီၤ ဖးယီၤပှၤတဲအီၤ. တဘျီလီၤဒုးဒီးတံၢ်ကၠီၤလူၤန့ၣ်တဲအီၤဒီး ဖိဒိၣ်နီၤ, တၢ်လၢပကဲမိၤဆိအံၤ တၢ်သိၣ်တၢ်သီအိၣ်တခါမး, ပလဲၤတၢ်ပကျဲမ့ၢ်ဒ်သိးန့ၣ် ပကဘၣ်ပျးလီၤသးခံတဲဝဲ, ပတၢ်တိာ်မ့မ့ၢ်တမံၤဃီန့ၣ်မးနီၤ, မ့မ့ၢ်လၢနမ့ၢ်ကလဲၤလၢတၢ်ဂ့ၢ်အဂၤ ယမ့ၢ်ကလဲၤလၢတၢ်ဂ့ၢ်အဂၤဒီး ပလဲၤတဂၤတပူၤမး, အအံၤဒုး ပမ့ၢ်ပှၤလၢဟးခးဝဲဒၣ် တၢ်တဂ့ၤတၢ်တဝါဒီး ပမ့ၢ်ပှၤလၢဟးကျီပျီဝဲဒၣ်ကျဲလၢပှၤလဲၤတဘူၣ်ဘၣ်ဒီးနီၤ, အဃိန့ၣ်ဒုး ပပျးလီၤမးသးခံတဲဝဲ. ဒီးဖးယီၤပှၤဒီး ယနၢ်တပၢၢ်ယဘၣ်ဒီး မ့ၢ်ပိာ်လီၤသးခံဒီးပိာ်သု. တဘျီလီၤဒုးဒီး ဖါတံၢ်ကၠီၤလူၤဒီးဖးယီၤပှၤန့ၣ် တိၢ်လီၤသးဖဲန့ၣ်နီၤ. အကူးသၢဒုး ပကပာ်ပတုာ်ဆိဖဲလီၤနီၤ.